Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီး တကတီၢ်ညါဒ်န့ၣ် ယဟဲက့ၤန့ၣ်ဒီး ယကတဲပျးန့ၢ်ကဒီးသု ဘၣ်ဃးလၢမိၤဆိဖးဒိၣ်ဖုဒူကူ ဒီးလံၤခွါစီၤသ့ၣ်မ့ၣ် အကူးန့ၣ် 28 ကူး, အဃိန့ၣ်ဒီး မ့ၢ်ဘၣ်ဃးလၢတၢ်ကူး 28 ကူးအံၤန့ၣ် ကမၤဝဲသးကလဲၣ်, ပတမၤယံာ်မၤနီၢ်ဒီးတဲထီတရၣ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢ ဖုဒူကူ ဒီးလံၤခွါစီၤသ့ၣ်မ့ၣ် အကူး 28 ကူးအံၤအဂ့ၢ်အကျိၤန့ၣ်လီၤ. ပှၤတဘျီဒ်န့ၣ် နတၢ်တဲဝဲဖုဒူကူ စီၤသ့ၣ်မ့ၣ်ဒီးစီၤအုးအါန့ၣ် နသုသ့ၣ်ဒီဖုလံၤသၢဂၤန့ၣ် နတုၤလၢအခူၣ်လီၤက့ၤဝဲကတံၤသူသူဖိ နီၢ်ကတံၤဖိလၢနဲဝဲစုခိၣ်သးလၢသီခါဖိတပၤန့ၣ်န့ၣ် နတၢ်မၢအီၤလၢ အဝဲခူၣ်လီၤဝဲနွံပျၢ်, ခူၣ်လီၤဘၣ်ဘၢက့ၤဝဲဝံၤန့ၣ် မုၢ်ဆ့ၣ်ထီၣ်န့ၣ်တဲတသ့လၢၤဘၣ်. နတၢ်ပဂၢၢ်တၢ်မၤအီၣ်မၤအီဝဲတၢ်ဝံၤန့ၣ် ဝံထီၣ်ကဒီးကျိဖိဝၣ်ဖိထၢၣ်ဖိမီၣ်ဖိဒီး လဲၤကဒီးဝဲဆူညါန့ၣ် သုသ့ၣ်ဒီတကိးဖဲန့ၣ်ခံဂၤန့ၣ် ပျဲဝဲဖုဒူကူခံန့ၣ် ဖုဒူကူန့ၣ်လဲၤ လဲၤလဲၤလဲၤဒီးတလၢက့ၤဝဲဒၣ်တၢ်လီၢ်တခွ့တခွီန့ၣ် နတဘျီန့ၣ်ပှၤ လၢတၢ်မဲာ်ညါန့ၣ် ကွၢ်ကၠိဝဲဖျါထီၣ်လၢ နပှၢ်သီတဘ့ၣ်နၤဧၢ, ပှၢ်တဘ့ၣ်ဒုးတဲဝဲဒၣ်ပှၤသ့ၣ်ဒိၣ်ကျိၣ်သွါက့လီၤ. နတၢ်ခိၣ်တၢ်ဃၢၤန့ၣ်အိၣ်မးဒီးတၢ်ကယူၤတရံးကယူၤပှၤတၢ်ထိၣ်ဖိလံၣ်ဖိပှ့ၤလီၤသယုၢ်လီၤကဟုကညီၤက့လီၤ. ဝဲမ့ၢ်လၢစီၤသ့ၣ်မ့ၣ်န့ၣ် အဝဲကးဝဲအဖုန့ၣ်, ပှၤတမ့ၢ်ဘၣ်နဖု, နနတဲလၢတၢ်လၢခူပူၤပှၢ်ပူၤတၢ်ခူယီၤပှၤယီၤတၢ်ပဟဲတၢ်တၢ်တၢ်ထီၣ်ဘးတၢ်တီတုၤအံၤန့ၣ် ပတိဒံးက့နီၤ နတဲအါဘၣ်ဃးလၢသီမုၢ်သီခါန့ၣ် တၢ်တဲအီၤယလံၤဖိ, တၢ်လၢပမၤတၢ်ဂ့ၤတၢ်ဝါကါန့ၣ်တကလုာ်န့ၣ် အသုသ့ၣ်န့ၣ်ဟးန့ၣ် တဟးလၢခူပူၤပှၢ်ပူၤဒ်သိးလၢပှၢ်မုၢ်ဆ့ၣ်မုၢ်ဂီၤဘၣ်, ဟးဝဲတၢ်လီၢ်တၢ်ကျဲလၢအဆူၣ် လၢခူဒိၣ်ပှၢ်ယီၤပူၤလီၤ. ဒီးစီၤသ့ၣ်မ့ၣ်တဲအီၤဒီးဖု, ပှ့ၤမ့ၢ်ကဲနတဲန့ၣ် နကသံၣ်တခိၣ်လၢနတဲကသံၣ်သူအခါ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 အသူသူတကရၢန့ၣ် နအိၣ်လၢပှၢ်မုၢ်သီထိပူၤလီၤနီၤ. တၢ်တဲအီၤယလံၤဖိ, ဖုတန့ၣ်ဖုလဲၤဘၣ်လၢညါတဘျီလံ, တၢ်မ့ၢ်သးဒုးန့ၢ်ဝဲဒၣ်တဘျုးလၢအနံၣ်တဘျုးလၢအလါလံ. အပဘၣ်လဲၤတၢ်လၢမုၢ်ထီၣ်တဖၣ်န့ၣ်ဖုတဲ အဃိန့ၣ်ဒီးကအိၣ်ဒီးပှၢ်ဖးဒိၣ်ဖဲန့ၣ်တဘ့ၣ်, အအံၤဒုးတချုးလၢပလဲၤတုၤလၢပှၢ်ဖဲန့ၣ်ဒံးဘၣ်န့ၣ်, ပကဘၣ်လဲၤမံတ့ၢ်လၢကျဲန့ၣ်, တဘျုးလၢအနံၣ်တဘျုးလၢအသီညါ ဖုတဲ ဖုဆိကမိၣ်ဒုးပဟဲတၢ်ဝဲဒုးတမ့ၢ်ပကလီၤမၢ်တနွံခံနွံဘၣ်, ထီၣ်ဘးလၢဒီဒီလါလၢန့ၣ်ညါနၤဧၢ တတီအုဖု, ထီၣ်ဘးလၢဒီဒီလါညါ, ထီၣ်ဘးလၢဒီလါဝဲသ့ ဖုတဲပှၤသးပှၢ်တဲဝဲတၢ်ဂ့ၤအိၣ်လၢတၢ်ကီပူၤနၢ်ဟူဘၣ်နီတဘျီယါ, အဒီး ပှၤတဘျီန့ၣ်အသုသ့ၣ်လဲၤ လဲၤလဲၤတၢ်ဒီဖုလုၢ်သၢဂၤန့ၣ် ပှၤခါခီၣ်န့ၣ် တၢ်တဲဝဲတၢ်လီၤကီးဝဲပှၢ်ဖဲန့ၣ်တဘ့ၣ်နၤပူၤန့ၣ် အတၢ်ဒီဒီနံၤမုၢ်ဃ့ၢ်မုၢ်ဘၣ်လီၤကျဲလီၤဒုး အလဲၤဝဲတၢ်တဲဝဲဘူးကထွဲဒီးလၢပှၢ်တဘ့ၣ်နၤချၢဃီ, ဘၣ်ဆၣ်သနာ်က့န့ၣ်ဒီး တထွဲတဝါဘၣ် ပှၢ်တဘ့ၣ်န့ၣ် ပှၢ်ဒိၣ်ထီၣ်တကဲးနၤ, တဘျီန့ၣ် အသုသ့ၣ်န့ၣ် ဆါလီၤဃီၤဝဲအလီၢ်အကျဲဒီး ဆိကမိၣ်ဝဲကးကတ့ဒီးဒဲဖိကၠီနၤ, တဘ့ၣ်အဃိန့ၣ်လၢ တၢ်မဲာ်ညါလၢဘၣ်ခီတကပၤန့ၣ် နပှ့ၤ သီၣ်မးလၢတၢ်သူၣ်ဝံၣ်သးဆၢကလုၢ်နၤ နသီၣ်ညါမးကျဲကျုကျုပ့ၤပုပုဝ့ၢ် သီၣ်ဒီးအူဒီးကွဲၤဒီးပံဒီးမီပၢ စီၤသ့ၣ်မ့ၢ်ကၢ်အ့ၣ်အ့ၣ်ဒီးဖု တၢ်သီၣ်ခဲလီၤလီၤမၤသးလၢအိၣ်ဒီးပှၤတဝီနၤဧၢ, ဖုဒူကူကနၣ်တၢ်ယၤခီ ယၤခီအ့ၣ် တၢ်တဲအီၤယလံၤဖိ မ့ၢ် ဖုဒုဒီးတၢ်လီၢ်တၢ်ကျဲဝဲ အတၢ်တဲအီၤလံၤဖိတဟဲဘၣ်နီတဘျီဒုးတဟဲဘၣ်ဘၣ်နၤဒီး ဘၣ်ဆၣ်သနာ်က့မ့ၢ်ဝဲလဲၣ် ပှၤဒူပှၤတဝီ မ့ၢ်တဲလၢအိၣ်ဒီး ပှၤတဝီဒုး ကျဲကဘၣ်အိၣ်ဝဲသ့ တၢ်တဲအီၤဖု သ့ၣ်ညါက့ၤဘၣ်နၤဧၢ ကနၣ်တၢ်သီၣ်ကဒၢလၢဘၣ်ခီန့ၣ်, ဟါ တမံၤဂ့ၤတမံၤဂ့ၤဖုလံၤ, လဲၤကွၢ်နၤ, လဲၤတလဲၤ, အသုသ့ၣ်န့ၣ် တတ့ဃုာ်ဝဲဒဲဖိကၠီဖဲန့ၣ်လၢၤဘၣ်, ဝံထီၣ်ကဒီးဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ပှၤဖုဒူကူတမၤကျိမၤဝၣ်ဘၣ်, အဝဲန့ၣ်ဟးတထၢၣ်ဖျၢၣ်, တဘီဘိတဘိ, လဲၤလၢတၢ်မဲာ်ညါန့ၣ်, သုသ့ၣ်န့ၣ် လဲၤပျးလီၤဝဲသးခံ လဲၤလဲၤတဘျီဖိန့ၣ် တိၢ်ထီၣ်မးလၢကျဲဖိတဘိနၤ. ဝဲလံၤဖိ လံၤဖိ လံၤဖိ, လံၤလံၤ ကျဲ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 . တၢ်တဲအီၤဒီးဖု, ကျဲဒီးဘၣ်ပိာ်သု ဘၣ်ဒီး အဝဲဒၣ်လီၤတံၢ်လံ. မ့ၢ်တိၢ်လၢပှၤကူပှၤကညီဒုး နလၢဒူပူၤတဝီပူၤဒုး ပှၤတတီၤဖုဘၣ်လဲၤဃ့တိၢ်အါထီၣ်နီၤ ပှၤဟုသး တဘ့ၣ်ဖိခံဘ့ၣ်ဖိဝဲဒၣ်ဒီး, လဲၤဃီလဲၤဃီဖုတဲ. အသုသ့ၣ်န့ၣ် လဲၤလဲၤတဘျီဖိန့ၣ် ပှၤတၢ်သူၣ်ဝံၣ်သးဆၢ မ့ၢ်ကွဲဧါ မ့ၢ်ပံဧါ မ့ၢ်မီဧါ သ့ၣ်ညါဘၣ်မ့ၢ်တနၤ, သီၣ်ညါမၤကျ့ကျၢၤကျ့လၢန့ၣ် သုသ့ၣ်လဲၤတုၤတန့ၣ် ဖုမၤဆၢဖုနၤ တိၢ်ဝဲလၢတဝီဖိဖဲန့ၣ်တဖျၢၣ်န့ၣ်, ဟံၣ်ခိၣ်ဒုးအိၣ်ဒၣ်ဃုဖျၢၣ်နွံဖျၢၣ်လီၤ. ပှၤတဝီဖိဖဲန့ၣ်တဖျၢၣ်န့ၣ် ပှၤပကွၢ်ကၠိဃီဝဲန့ၣ် သံသူၣ်က့ၤဧၢ, မ့ၢ်ပှၤကူပှၤကညီကျါ မ့ၢ်အိၣ်ဝဲဖဲန့ၣ် အိၣ်ညါမၤဂၤ 10 ဘျဲၣ် 20 20 ဘျဲၣ်ဘျဲၣ်န့ၣ် မ့ၢ်မၤမလဲၣ်မၤမလီၤသ့ၣ်ညါဘၣ်, ဒီးဖိဒံဖိသၣ်သူၣ်က့သးပှၢ်န့ၣ်ပှ့ၤ နတၢ်အုၣ်လုၢ်အုၣ်ထါသူၣ်ဖှံသးညီဝဲတကၠိက့နၤ. အသုသ့ၣ်န့ၣ်လဲၤ လဲၤလဲၤလီၤဝဲလီၤဒုး တုၤလီၤဒုး ပှၤထံၣ်ဒီး ဘၣ်ပိာ် ပှၤတမှံၤ ပှၤတမှံၤ ပှၤတမှံၤ, တဘျီဖိန့ၣ် ပှၤအိၣ်ပတုာ်လၢာ်ကၠီ, နတုၤလၢပှၤအိၣ်ပတုာ်လၢာ်ကၠီလီၤဒ်န့ၣ်, အကိးအဂီၤသုသ့ၣ်န့ၣ်, ပှၤကွၢ်ထံမးသုသ့ၣ်တဂၤ, တဂၤကဲဝဲပှၤမဲာ်သီနါသီ ဝဲထံၣ်ဘူးထံၣ်ဘဲနီတဘျီဧဲ, တဘျီဒီးဖုဒူကူန့ၣ်တဲဝဲ ဒီးဖျီၣ်ဒီးဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, တၢ်တၢ်အံၤသုမၤတၢ်မနုၤလဲၣ်, မ့ၢ်နံၣ်ဘၣ်လါဘၣ်နံၣ်ဒိၣ်လါဒိၣ်ဃီဧါ နဒၣ်သုသီၣ်မးဒီးပံဒီးကွဲၤန့ၣ်, ပှၤတဝီဖိမ့ၢ်တဂၤ, တၢ်တဲအီၤဖု, နံၣ်ဒိၣ်လါဒိၣ်နီတဘျီဝဲလဲၣ်, အခဲအံၤတၢ်ဆၢကတီၢ်ဘၣ်မး, ဒီးတၢ်ဆၢကတီၢ်ဘၣ်လၢမနုၤဒီး, တၢ်တဲအီၤပှၤ, တၢ်ဆၢကတီၢ်ဘၣ်လၢပလုၢ်တၢ်ပာ်တၢ်ဧဲ, ပလုၢ်တၢ်ပာ်တၢ် နထံၣ်အံၤ, အံၤနတၢ်ဖံသးပှၢ်ပဖံဖးဒိၣ်တဂၤအံၤန့ၣ်, အဝဲန့ၣ်အမှံတုၤပှၢ်တီၤလံ, အမှံတုၤပှၢ်တီၤဒီး တၢ်ကြၢးဝဲလၢအက့ၤဒီး တၢ်ဝဲတက့ၤတယံာ်ဘၣ်. နတၢ်ဒ်သိးမးလၢပလုၢ်ပပာ်တၢ်လၢ အတၢ်ကအံအီၤ တၢ်ကကွၢ် တၢ်ကအိၣ်ခၢအိၣ်ထံအိၣ်ကီဒီးန့ၣ်, ဖုဒူကူလဲၤဂီၤဘျးဘျး လဲၤကွၢ်လီၤဝဲပှၤမံနီၤမ့ၢ်န့ၣ်တကျိးဘျၢယုာ်လၢ ပှၤဖူဂီၤဝဲအမဲာ်သးလၢမ့ၢ်တယီဘီ မ့ၢ်မလဲၣ်သ့ၣ်ညါဘၣ် အိၣ်ညါမးဘီခွံ အကပိာ်ကပၤန့ၣ်အိၣ်ဒီးတၢ်အီၣ်တၢ်အီဒီး အိၣ်ဒီးဖီမုၢ်ဖီဂီၤဖီဘီကလာ်လီၤ. နဖုဒူကွၢ် ပှၤတဝီတဖျၢၣ်မ့ၢ်အဘူၣ်အဘါမတၤဒုလဲၣ်. အတဘျီဒီး နတဝီသးပှၢ်န့ၣ် ဟဲဂီၤညါထၢၣ်ယုာ်ထၢၣ်ယုာ် တၢ်တဲအီၤဒီးပလီၢ်ဖု နမၤမလဲၣ်တၢ် နဖျိးဖျဲးပာ်လီၤ လဲၤလဲၤထီၣ်ကီးယၤလၢဒၢးပူၤန့ၣ်, ဒ်သိးဖိသ့ၣ်ဖိသ့ၣ်လံၤသ့ၣ် ဆဲးမၤကဒီးသုတၢ်မၤဒီနၤမုၢ်ဝါန့ၣ်, အသုသ့ၣ်န့ၣ် ပဟးဝးတရံးဝဲဒီးဖံသးပှၢ်လၢမံနီၤဝဲတဂၤန့ၣ်, တၢ်တဲဝဲဖံသးပှၢ်လၢမံနီၤတဂၤန့ၣ် ဘျၢညိကလးသံတသံတဘၣ် တၢ်တဲဝဲဖံသးပှၢ်န့ၣ်, တသံတဘၣ် တၢ်မ့ၢ်သးသးပှၢ်ဖးဒိၣ်လံ, ကဘၣ်လၢနံၣ် 80 90 ဘျဲၣ်ဘျဲၣ်လံ. တဘျီန့ၣ် ဖုဒူကူန့ၣ် လဲၤထီၣ်ဝဲလၢ ပှၤတဝီသးပှၢ်ဖဲန့ၣ်တဂၤန့ၣ် ဒၢးဒီးဆ့ၣ်နီၤတဲသကိးဒီးတဝီသးပှၢ်နီၤ, တဝီသးပှၢ်ကၢ်အီၤဒီးဖဲလဲၣ်ဒီး, ဖု, နမၤဒီးနတၢ်ကျဲ နဒံၣ်နဖိနဖိနလံၤခံဂၤ နသုကွဲလီၤသးကလဲၤဖဲလဲၣ်. ဖုဒူကူဒီး တဲတၢ်မ့ၢ်တၢ်တီလီၤ. နဖုဒူကူတဲ အတဲလံၤဖိ, လံၤဖိတဝီသးပှၢ် ဖုဆိကမိၣ်ဖုကလဲၤလၢ အဝဲဒၣ်ပှၢ်ဖးဒိၣ်လၢနဘ့ၣ်မး ဖုလဲၤဃုကသံၣ်ကသီဖုတဲ, ဟါ ပှၢ်ဖးဒိၣ်တဲတဂ့ၤအီၤ ဖုတဘ့ၣ်ဃီလၢ ပှၢ်လၢအအိၣ်ဝဲလၢအသိယုၢ်ပှၢ်ခံယုၢ်တဘ့ၣ်န့ၣ်တမ့ၢ်ဧါ, တၢ်တဘ့ၣ်န့ၣ်လီၤ. နအါတၢ်ဒီဖု, နကလဲၤမၤလၢန့ၣ် နကလဲၤမၤပျုၤဧါ, တၢ်လီၢ်တၢ်ကျဲဝဲန့ၣ်တၢ်, အိၣ်ထံၣ်န့ၢ်တၢ်အၢတၢ်သီတၢ်ဒူတၢ်ကိၢ်လဲၤလဲၤလီၤဧဲ, နကလဲၤမၤမတၤလဲၣ်. တၢ်တဲအီၤလဲၤဃုကသံၣ်ကသီလီၤ. တၢ်တဲအီၤဖုဧၢ, တလိၣ်လဲၤဃုကသံၣ်ကသီဘၣ်. တၢ်လီၢ်ဝဲန့ၣ်ဒုးဝံသးစူၤလီၤ, ဝဲဒၣ်ပနၢ်ဟူဒ်နၢ်ဟူဘၣ်, ဒ်ဖိဖိလံၤကလဲၤတအဲၣ်ဘၣ်နၤဧၢ, တၢ်ဘၣ်ဒ်ဆူမဲာ်ညါဖးယံာ်ညါဒီးတၢ်တဲအီၤဖု ဖးယံာ်ဒုးယံာ်မ့ၢ်, တၢ်တဲအီၤဒီးဖု, သုအိၣ်သုဒူသဝီဖျိး, တဲပျးဝဲလၢန့ၣ်, လၢန့ၣ်လၢန့ၣ်ဝံၤန့ၣ်, တဘျီန့ၣ်ဖုဒူကူစၢ်ဒီးတမ့ၢ်ဘၣ်ယလံၤဖိ, နတၢ်န့ၣ်နမၤလၢဟံၣ်ကီၢ်လ့ပူၤတၢ် ပှၤဟးဆှၣ်တရံးမး ဖံသးပှၢ်န့ၣ်မ့ၢ်အသံမးမူလီၤ. တၢ်တဲအီၤသံဝဲလဲၣ်, သံဒုးတသံဒံးဘၣ်ကသါဒံး, တၢ်မ့ၢ်သးန့ၣ်အသးပှၢ်ဖးဒိၣ်လံ, ဂဲၤတကဲမၤတကဲအီၣ်တကဲလၢၤဘၣ်, ကသံခဲမုၢ်ဆ့ၣ်ခဲမုၢ်ဟါဘၣ်တသ့ၣ်ညါဘၣ်တၢ် ပှၤမၤဖုၣ်လီၤက့ၤအသးသမူမး တၢ်တဲအီၤဖု ဝဲပဒူပတဝီအံၤန့ၣ်, ဒ်သိးပှၤသးပှၢ်တဲဝဲသ့ၣ်ဒူကူပှၤတဆၢလၢအကၢ် ပှၤသးပှၢ်ပှၤတဆၢလၢအသံဘၣ်န့ၣ်, အဃိန့ၣ်ဒီး, မၤတသ့မၤတဘၣ်ဘၣ် ပအိၣ်ဒီးတၢ်လုၢ်တၢ်ထူကါအံၤ, ဖံသးပှၢ်ဂၤအံၤခီန့ၣ်ဒီး, လၢညါပအိၣ်တဝီန့ၣ် အမိၢ်န့ၣ်မၤဝဲက့ၤ, အမိၢ်န့ၣ်အိၣ်နၤတၢ်သးပှၢ်ဂၤန့ၣ်ကသံလီၤနၤ ပမၤန့ၢ်အီၤကန့ၣ်, အမၢပှၤလီၤ အမိၢ်န့ၣ်လၢညါန့ၣ်ကဲဝံဒဲးဝဲဒၣ်, အမၢပှၤန့ၣ်ပမၤနၤ, ပမၤန့ၢ်အီၤန့ၣ် အဝဲအိၣ်မူခဲန့ၣ်ညါနံၣ်လၢ 20 ညါက့ၤန့ၣ် ဖုဒူကူကနၣ်ဃီညါ အ့ဟ့ တၢ်မ့ၢ်ယၤတၢ်တဲအီၤဖုလံၤ, အမ့ၢ်ဝဲသု တဲဝဲဒၣ် မ့ၢ်တၢ်ဂ့ၤအံၤအီၤ တၢ်ကွၢ်အံၤအီၤ တၢ်ကဟုဘံၣ်ကယာ်ဘၢအိၣ်တစိၤက့ၤဧါ တဲဝဲဒၣ်, အသုသ့ၣ်န့ၣ်ဘၣ်ဒီးတကျၢၤဒီးတၢ်မုာ်တၢ်ဃါက့ၤဘၣ်သု နဖုဒူကူဘၣ်သးသ့ၣ်ညါကဒီးဝဲ ခဲခဲခဲ မ့ၢ်လံၤဖိ, လဲၤလဲၤ လဲၤကွၢ်တထံၣ်, ဖုကလဲၤလီၤလၢသုကျါတဂၤက့ၤ, အသုသ့ၣ်န့ၣ် ပလဲၤလီၤကဒီးတဘျီန့ၣ် ပတဝးတရံးဂီၤလၢပှၤကျါန့ၣ် ပအၢလုၢ်အုၣ်ထါဒီးတနၢ်ဒီးပိာ်ကိဒီးပံဒီးမီန့ၣ် တုၤသီၣ်ဝဲဖဲန့ၣ် ပံပံ, ပံပံမီမီ, မီမီန့ၣ်, တပျ့ၤ, တပျ့ၤတုၤလၢဖးဖီမုၢ် တပျ့ၤတုၤလၢဖးဖီမုၢ်တဘျီန့ၣ် ပှၤကလံၤန့ၣ် ဟဲအူညါမးကသုသု, ကသုသု, ကသုသုန့ၣ်လဲၤမးချံ, ချံချံနၤ, ဝဲဖုဒူကူန့ၣ် အဝဲပလၢၢ်ဘၣ်တစိၤက့ၤနၤ, ဖုဒူကူစီၤသ့ၣ်မ့ၢ်န့ၣ်, သုသ့ၣ်ဒီဖုလုၢ်ခံဂၤန့ၣ် ကွၢ်လီၤမဲာ်အါ ပလၢၢ်ဘၣ်ဝဲဒ်သိးလၢ တၢ်ဒူတၢ်ကိၢ်အကၠိန့ၣ် ဟဲနၤဧၢ, ဘၣ်ဆၣ်သနာ်က့ဒီး, မ့ၢ်မတၤဒုမတၤဒု, ဖုဒူကူတသ့ၣ်ညါဝဲက့ၤဘၣ်, စီၤသ့ၣ်မ့ၢ်ဒီးတသ့ၣ်ညါဝဲက့ၤဘၣ် နကွၢ်လီၤမဲာ်ယၤခီယၤခီအါ, ထွဲဒီးလၢပှၤကျါန့ၣ်, ထွဲဒီးဝဲလၢပှၤကျါလဲၤဆ့ၣ်နီၤလၢတဝီသးပှၢ်ဒၢးခီၣ်ထံးန့ၣ်, ဘျီဒုးအီလိာ်ကွဲဒီးလၢထံကျီဖိနိကျီဖိအိၣ်ဘှံးဃဲ, ကွၢ်ဒီးကလံၤန့ၣ် ဟဲအူကသုၣ်ကသုၣ်ကတုၤလၢ ဖးဖီမုၢ်လၢဘူးထီၣ်ဘူးလီၤလၢမုၢ်ကထီၣ်က့ၤလၢ 1 နၣ်ရံၣ် 2 နၣ်ရံၣ်လၢဂီၤတကပၤန့ၣ် တၢ်ဘံယၤဖိန့ၣ် တၢ်တဲဝဲဖံသးပှၢ်ဂၤန့ၣ် ပှၤဂၢၢ်ထၢၣ်မးရီယၤ, လၢဖံသးပှၢ်ဂၢၢ်ထၢၣ်ရီတဘျီဃီန့ၣ် ပတဲတသ့လၢၤဘၣ် မ့ၢ်ပှၤဒူဖိပှၤတဝီဖိဒီးပှၤသူၣ်က့ဒီးပှၤသးပှၢ်ပှ့ၤ နပဒဲညါစုဖျီဖၠါ, ဖျီဖၠါန့ၣ်, ဒဲညါမးစုန့ၣ် ပှဲၤသူၣ်ခုသးခုဝဲ မ့မ့ၢ်လၢဖုဒူကူဒီးစီၤသ့ၣ်မ့ၢ်လီၤဆီလၢဖုဒူကူနီၤ, ဖုဒူကူတၢ်ပှၤကညီအါလီၤဒုး, အဝဲတၢ်နီၢ်ဖုဝဲကွၢ်ဝဲတဖျါညါ ဘၣ်ဆၣ်သနာ်က့ပလၢၢ်ဘၣ်လၢ နတၢ်ဒူတၢ်ကိၢ်အကၠိအိၣ်ဖဲန့ၣ်တခါနၤဧၢ, နာ်က့ဒီး, တထံၣ်ဝဲလၢတၢ်မၤအၢမၤသီလီၤဒုး, ဖုဒူကူန့ၣ်အိၣ်ဃဲ, အိၣ်မ့မ့ၢ်လၢဖံသးပှၢ်န့ၣ် ထၢမံထၢမၤသးတဘ့ၣ်အဖိနၤ ပဂၢၢ်ဒီးကသါညါ ဝါ, ဆိကမိၣ်ထံတၢ်တဘ့ၣ်အဖိ အါတုၤလၢအဝဲသ့ၣ်ညါလီၤသးမူနၤနၤ, ဒီးဒ်သိးဖိသ့ၣ်ဖိသ့ၣ်လံၤသ့ၣ်, ပှ့ၤသုမၤက့ၤမတၤဒုးလဲၣ် ဒီးယခိၣ်ဒီးယဃၢၤဒီးဖီဂီၤဒီးဖီဘီန့ၣ်ဧါ, တၢ်တဲအီၤဖံဧၢ, တၢ်နသးပှၢ်ဒီးနအိၣ်ဆူၣ်ထီၣ်က့ၤအိၣ်ချ့ထီၣ်က့ၤလၢယဲ, ဒ်ဖိဖိလံၤသူၣ်ခုသးခုန့ၣ်, တဘ့ၣ်အဖိလဲၣ်နၤ, လၢတၢ်ကပၤထံးန့ၣ်, ပှၤမုၢ်ဂၤအိၣ်တဂၤက့ၤ, မုၢ်ဂၤတဂၤန့ၣ်န့ၣ်, အဝဲကိးကၠိဝဲ ဝဲဖံဧၢ, ဖံ, မၤစၢၤယဖိမုၣ်က့ၤ, မၤစၢၤယဖိမုၣ်, ဖံသးပှၢ် အီ ပှၤတဝီဖိနီၢ်ဒီးသး အၢ တၢ်တဲအီၤဖံဧၢ နဂၢၢ်ဒီးဒ်ဒီး, အဒ်လဲၣ်မၤစၢၤကွၢ်တၢ်လံၤမုၣ်ဖိတဂၤန့ၣ်ထံၣ်, ဖံသးပှၢ်န့ၣ် ဖျဲၣ်ဖျဲၣ်ဖျဲၣ် ဟဲကၠီဟဲကၠီ, တဘျီဃီန့ၣ် ပှၤဟဲကၠီဝဲတၢ်လံၤမုၣ်ဖိန့ၣ်လံ, နတၢ်ကိၢ်တၢ်တဝါလၢအီၤန့ၣ် ဘျုးလၢအသီလံနၤဧၢ, တၢ်ဘံၣ်အဖိန့ၣ် ဖံသးပှၢ်ဂၤန့ၣ် တၢ်ပဖီၣ်အူလံာ်လူၤအူခွါဃီဝဲတၢ်ဖိသၣ်ပိာ်မုၣ်ဖိတဂၤန့ၣ် ကဘၣ်ဃီနံၣ်အခွံနံၣ်အဖဲန့ၣ် အနၢ်ပမၤဒၣ်ဝဲနံၤနူနၤ နံၤနူနၤ နံၤနူနၤ အိၣ်ဖှါ တၢ်ဖိသၣ်ဂၤန့ၣ် ပှၤဂၢၢ်ထၢၣ်မၤရီဖှံကၠီလီၤကဒီးန့ၣ် တၢ်တဲကဒီးဝဲတၢ်န့ၣ်, ပှ့ၤပှၤသူၣ်ခုသးခုန့ၣ် နပာ်ကၢ်နၤ ပၢဖံ, နဘၣ်သးအီၣ်မလဲၣ်တဲ, ဘၣ်သးအိၣ်ထိၣ်တဒုဧါ, ဘၣ်သးအီၣ်ဆီတဘ့ၣ်ဧါ, ဘၣ်သးအီၣ်ထွံၣ်တဒုဧါ, ထီတဒုဧါ, ဘၣ်သးအီၣ်မ့ၤဧါ, ဘၣ်သးအီထံဧါတဲ, တၢ်ပှၤဟဲဘူးလီၤ ပှၤဟဲဘါလီၤဝဲအီၤန့ၣ် တဘျီန့ၣ်တဲတသ့လၢၤဘၣ်, ဖံသးပှၢ်န့ၣ်ဖှူလီၤဃီဝဲဒီးတၢ်တဲဝဲဒၣ် တဖှူလီၤခါဆူၣ်ဘၣ်နီၤ, ဝဲနၤဝဲဖှူလီၤဝဲအခိၣ်သးဃံဆူၣ်န့ၣ် ဃဲ ဃဲက့ၤဒၣ်ဝဲလၢအခိၣ်ဘိလိၤတကဒိၣ် ဒ်သိးဖိသ့ၣ်ဖိသ့ၣ်လံသ့ၣ်, ဖံဒုး မၤနီၣ်ကသူတခွး မၤနီၣ်ကသူတခွး, ဝဲဒ်ဖိဖိလံန့ၣ်, နတၢ်ဟဲကၠီန့ၣ် ပသံအီၤမ့ၢ်မ့ၢ်ဧါ မ့ၢ်ကသူဧါသ့ၣ်ညါဘၣ် ဖံသးပှၢ်န့ၣ် ပဆ့ၣ်နီၤဂီၤက့ၤလီၤခီၣ် ကရၤပီ ကရၤပီ အီၣ်ဒီးအီၣ်, အီၣ်ဒီးအီၣ်ဖဲန့ၣ်ဘျဲအီၣ်တဘျီ, ပှၤဝဲအီၣ်ဝဲဖဲန့ၣ်ဘျဲအီၣ်တဘျီဝံၤန့ၣ်, နတၢ်တဲဝဲဒၣ်ပှၤ, နဖံသးပှၢ်မၤယံာ်မၤနီၢ်သးက့ၤဘၣ်, ဂၢၢ်ဒီးန့ၣ် နတဲဝဲဒ်ဖိကဲဒ်သိးဖိသ့ၣ်ဖိသ့ၣ်လံသ့ၣ်ဧၢ, အအံၤယကဒံယမိၢ်လၢပျၢၤလၢညါအသိးလီၤ. ယကအိၣ်မူလံဒီးသုစိၤသုကျါန့ၣ် ဆူမဲာ်ညါနံၣ်လၢ 20 ညါဒံး မၤကိၢ်ဘၣ်ဂီၤတဂ့ၤ ယကဟုဘံၣ်ကယာ်ဘၢသုလၢမုၢ်နီၢ်လီၤ. မ့ၢ်နမ့မ့ၢ်လၢဒံၣ်ဖိဖိလံလၢန့ၣ် တၢ်သူၣ်ခုသးခုဘၣ်တချီလီၤဝဲဖံသးပှၢ်န့ၣ် တၢ်တဲဝဲလၢ နဖုဒူကူၣ်န့ၣ် ကွၢ်ဃီၤဝဲလၢ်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 , ပှၤဒူပှၤတဝီတဖျၢၣ်အံၤ အတၢ်ဘူၣ်အတၢ်ဘါလုၢ်အလၢ်တမျိုးန့ၣ် ဘူၣ်ထီၣ်ဘါထီၣ်မးလၢ တၢ်မံၤစူၤတၢ်မုၢ်ဃၢ်တၢ်ဝံတၢ်နါန့ၣ်, ဖံသးပှၢ်ဂၤအံၤတၢ်, တၢ်သးပှၢ်တကဲလၢၤဘၣ်လံတၢ်အကၠိကၢ်, အကလါကၢ်ဒီး, ပှၤမၤအီၤကါအံၤဒ်သိးမးလၢအသုသ့ၣ်န့ၣ် ဒုးဘၣ်ခးဘၣ်ဝဲ, လီၤသံ ယကဘၣ်ဘှီလီၤ, ယမ့ၢ်တဘှီဘၣ်ဒုးဘၣ်ဒီးဖံသးပှၢ်ဂၤဒုး, တုၤလၢတၢ်ဝံတၢ်နါအိၣ်လၢအပူၤအီၣ်အသူၣ်အသးမ့ၢ်လၢာ်လီၤဒုး နတၢ်ကဟးအီၣ်လၢပှၤကူပှၤကညီလီၤ. တၢ်လၢမံမ့ၢ်ထီၣ်လၢတၢ်နါဘျီန့ၣ် အအီၣ်ပှၤကညီယဲန့ၣ်, ဖုဒူကူသ့ၣ်ညါကဒီးဝဲ, ပှၤတဘျီန့ၣ် ဖုဒူကူန့ၣ် ခွဲးတ့ၢ်ဝဲလံၤကီး, ဟ့ၣ်တၢ်တဲဖုလံၤ, သုခံဂၤအံၤန့ၣ် တ့လီၤဘၣ်သုကျိချံပှၤသးတၢ်အူတၢ်ပီလၢထံဆးနၢ်ဟူဧါဖုဒဲး အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ပာ်တ့ၢ်လီၤကျိချံပှၤသးဃဲဃဲန့ၣ် ပှၤမၤဝဲလၢဆူၣ်ကတၢၢ်အံၤလီၤ. တဘျီန့ၣ်န့ၣ် ခီဝဲ ခီ အန့ၣ်ဘူးတုၤလၢမုၢ်ဘူကဝါန့ၣ်, မုၢ်ဘူကဝါန့ၣ် ပှၤဘျီန့ၣ် ပှၤဒူဖိပှၤတဝီဖိပှၤက့ၤလၢာ်, မ့ၢ်လၢဖံသးပှၢ်န့ၣ်က့ၤဝဲလၢအဟံၣ်အဃီန့ၣ်, အဖံသးပှၢ်န့ၣ်ဒီးအဟံၣ်အဃီအဖိအလံၤကွဲအီၣ်ကၢ်နါက့ၤလီၤ. အသုသ့ၣ်ဒီဖုလံၤသၢဂၤန့ၣ် မံတ့ၢ်တဝီသးပှၢ်ဒၢးတုၤလၢမုၢ်ဂီၤခီန့ၣ် ဖုဒူကူန့ၣ်တဲသကိးတၢ်အါတၢ်တမ့ၢ်ဘၣ်န့ၣ် ဖုလံၤတဝီသးပှၢ် နတၢ်အံၤပှၢ်ဖုဘၣ်သးလဲၤဟးညီလၢ နတဲဖံသးပှၢ်ဂၤန့ၣ်ဟံၣ်တဘျီ, အတၢ်တဲအီၤသ့ဝဲသ့, တဘျီန့ၣ်ပှၢ်လဲၤ, လဲၤဝဲတကူၣ်သ့ၣ်န့ၣ် လဲၤ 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 လဲၤတုၤလီၤဒုး ပှၢ်, အတဝီသးပှၢ်န့ၣ်ကိးဝဲဖံ, ဝဲဖံဖးဒိၣ်, မ့ၢ်တဂၤဟဲကိးလဲၣ်, အတၢ်တဲအီၤလံၤခွါတဝီသးပှၢ်ဒီးဖံ, ပှၤတမှံၤဟဲလၢနအိၣ်ခံဂၤသၢဂၤနၤဧၢ, ပှၤတမှံၤအီၤ, ဟဲထီၣ်လၢဒၢးပူၤလံ, သုသ့ၣ်န့ၣ်လဲၤထီၣ်ဝဲလၢဒၢးပူၤန့ၣ်, ပှၢ်လဲၤထီၣ်တုၤလၢဒၢးပူၤန့ၣ် ဖံသးပှၢ်န့ၣ် ဆ့ၣ်နီၤညါမးတုၤတယုၢ်, အအိၣ်ဝဲဒၣ်ဒံးကျါဖိကျါဖိကျါလံၤကျါန့ၣ် အိၣ်မးဖဲန့ၣ်ခံဂၤသၢဂၤန့ၣ်, ဒီးဖးဖိတဖျၢၣ်န့ၣ် ဖးဒိၣ်ညါက့ၤတဲဝဲဒၣ်, အဖုဒူကူန့ၣ် ကွၢ်ဖံသးပှၢ်န့ၣ် ယၤခီ, ယၤခီယၤခီလီၤဒုး ပှၢ်ဖံသးပှၢ်န့ၣ် အဝဲကွၢ်ဖုဒူကူယၤခီ ယၤခီယၤခီ သုသ့ၣ်န့ၣ်ကွၢ်လိာ်သးကွၢ်, ကွၢ်ကွၢ်နၤကွၢ်ယၤကွၢ် အတတဲတၢ်ဒီး ကွၢ်ကွၢ်လီၤဒုး အတဝီသးပှၢ်ဆါ ဟ့ ဝ့ဖု ဝ့ဖု ဝ့ဖံ, ဒီးသုခံဂၤအံၤ သုမဲာ်တူၢ်ခိၣ်လိၤလိာ်သးဟီ, လၢန့ၣ်ခံဂၤတဲတၢ်ဘၣ် ကွၢ်ထံလိာ်သးယၤခီ, ယၤခီယၤခီနၤဧၢ, တဘံယၤဖိန့ၣ် ဖံသးပှၢ်န့ၣ် မဲာ်မွဲနီၤလံ, ဖုဒူကူနာ်က့ မဲာ်မွဲနီၤယလီၤနၤဧၢ တဘံယၤဖိန့ၣ်, ဖံသးပှၢ်တဲထီၣ်တၢ်နၤ, ဟဲ, တၢ်ဖု, နလီၢ်အိၣ်နကျဲအိၣ် နတအိၣ်လၢနလီၢ်နကျဲဘၣ် တဘၣ်ဟဲမၤစိာ်ဟဲမၤပ့ၤပိာ်ယဒံၣ်ယဖိယဖိယလံၤတဂ့ၤ. အဝဲန့ၣ်ယဒံၣ်ယဖိယဖိယလံၤ တမၤကမူၤမၤကမၣ်နၤနီတမံၤဘၣ်. ပတမၤကမူၤမၤကမၣ်နၤနီတမံၤဘၣ်. နဟဲလၢပဒူပတဝီပတူၢ်လိာ်ခိၣ်ဆၢနၤမုာ်မုာ်ခုၣ်ခုၣ်လီၤ. နဟဲမၤတၢ်အၢတၢ်သီ နကူၣ်ဒီးတၢ်အၢတၢ်သီယဲတသ့ဘၣ်. တဝီသးပှၢ်ကတဲဃီတၢ် တၢ်တီဖံ, ပှၤတရၢမ့ၢ်အီၤ, တၢ်တီဝဲဖု ဖုဒူကူ, အ့ဟ့ ယဆိကမိၣ်သးနၤလၢပှၤဂ့ၤပှၤဝါဒီး နဟဲကူၣ်ဒီးဖးလီၤတၢ်လၢယဒူတဝီခိၣ်ယဲယၤ တၢ်တီဖု, ထီၣ်ဝဲဒၣ်လၢတဝီချၢမ့ၢ်ချ့ဧါ နတၢ်အံၤဒုးနအိၣ်လၢတဝီပူၤန့ၣ်လၢၤဘၣ်. ဖုဒူကူကွၢ်ဃီတၢ်ဘျးဘျး, ဖုဒူကူန့ၣ်နီၤ တၢ်နၤမိၢ်ပှၢ်, ဘၣ်မနုၤဃိလၢနတလိၣ်ထီၣ်နသးလၢနနီၢ်ကစၢ်ဘၣ်လဲၣ်. နဘၣ်ဟဲလီၤလၢပှၤကူပှၤကညီအပူၤဘၣ်မနုၤလဲၣ်. ဖံသးပှၢ်ဂၤယၤသးပှၢ်ဖးဒိၣ်လံ. အတၢ်ဒဲးတိၢ်ဒဲးဘးတအိၣ်နီတမံၤဘၣ်အံၤ နမၤတၢ်မညီအံၤလီၤ နကဟဲမၤအါထီၣ်ပှၤတၢ်ဒဲးဘးန့ၣ်. ဖံသးပှၢ်ဒၣ်ကွၢ်ဃီမဲာ် shut up! တဲအါနီတမံၤတဂ့ၤ. ပှၤတၢ်ဂ့ၢ်တၢ်ကျိၤဝဲတဘၣ်ဃးနၤဘၣ်. ယဒံၣ်ယဖိယဖိယလံၤ ယမၤဆူးမၤဆါ ယသးတူၢ်နီတဘျီဘၣ်လီၤ. ယအဲၣ်ပၢၢ်သံအီၤကျါဒီး နဟးတဲမနုၤဒ်လဲၣ်. ဖုဒူကူကွၢ်ဃီတၢ်ဒီး တၢ်တီတၢ်နါမိၢ်ပှၢ်, မ့မ့ၢ်လၢနလံၣ်အီၤလီၢ်ပှၤဂုၤပှၤဂၤဒ်နလံၣ်ကဘၢ မ့ၢ်ဘၣ်ဃးလၢဖုဒူကူလံၣ်တဘၢဘၣ် နၢ်ဟူဧါ. ပှၤဒ်သိးယၤအံၤန့ၣ် ကွၢ်မ့ၢ်ထံၣ်နီၤသးပှၢ်ဂၤတမီၢ်လံ. သုသ့ၣ်န့ၣ်နၤတဲ ယၤတဲလီၤတဘ့ၣ်အဖိန့ၣ် တဝီသးပှၢ်ပြဲတဲ အိ တၢ်တီဖု ဒီးသုခံဂၤ သုသးပှၢ်ဂၤလံဒီးသုပှၤသ့ၣ်ပှၤကွၢ်ပှၤခီလီၤတဂ့ၤ. ဖုဒူကူတဲ တၢ်တီလံၤဖိဧၢ, ဖံသးပှၢ်ဂၤတမ့ၢ်ဒ်သိးဖံသးပှၢ်လၢနဘူၣ်နဘါအီၤ တၢ်တမ့ၢ်ဖံသးပှၢ်န့ၣ်ဘၣ်. ဖံသးပှၢ်န့ၣ် တၢ်တၢ်ဝံတၢ်နါဝးလၢကိးပူၤဝဲ. ဖံသးပှၢ်န့ၣ်ပှ့ၤဒၣ် လၢတသ့ဖုဖး, နဟဲတဲမတၤလီၤ. အဖံသးပှၢ်န့ၣ် ဃါတၢ်ကၢ်ကၢနၤ, ဝဲတဘျီန့ၣ် အ့ဟ့ ဖုဒူကနၣ်ဃီဒီး အ့ဟ့ နဖံပှၢ်တဘိအံၤ နကတဘၢဘၢညါတၢ်ဒီး ဒၣ်ဝဲ, တမံၤဂ့ၤတမံၤဂ့ၤဒုး နၤဒုး နတိၢ်လီၤနသးကန့ၢ်, နကဲတၢ်ဝံတၢ်နါ နလံၣ်အီၣ်ပှၤဖိဒံဖိသၣ်ကန့ၢ်, နလံၣ်အီၣ်နဒံၣ်နဖိကန့ၢ်, မ့ၢ်လၢယၤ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  နဘၣ်သးလံၣ်, နလံၣ်အတန့ၢ်ဘၣ် ကွၢ်ယပှၤသးပှၢ်နဲလံ, ဒၣ်ဝဲ နမ့ၢ်ပာ်လီၤသးလၢနထံဆါန့ၣ် နလဲၤအီၣ်ယၤခဲမနၤလၢတဝီဃၢၤန့ၣ်, ဖံသးပှၢ်န့ၣ်ကွၢ်လီၤနီၤ, သ့ၣ်ခိၣ်ဆၢတၢ်လီၤဒီးကွၢ်, ထံဒီးတၢ်လီၤဒီးမ့ၣ်အူနီၤ, ဒၣ်ဝဲဒၣ်ဝဲ, ဝဲတဘျီန့ၣ် ဖုဒူကူန့ၣ် က့ၤလီၤဝဲလၢတဝီဃီထံးနီၤ, တဝီသးပှၢ်န့ၣ် တဲသကိးလၢဒၢးပူၤဒီးဖံသးပှၢ်န့ၣ်, တဲက့ၤတၢ်နံၤနူ, နံၤနူနူ အဘၣ်ပှၤတဝီဖိတရၢန့ၣ် အါလၢအစူၢ်အနာ်ဝဲလၢဖံကိးဂၤ, အတစူၢ်တနာ်ဖုဒူကူနီတဂၤဘၣ်ဒီး, ဖုဒူကူပှၤတသ့ၣ်ညါသ့ၣ်ခီဝဲ, အတဘျီန့ၣ်တုၤလၢမုၢ်ဘၣ်လီၤ, စီၤသ့ၣ်မ့ၢ်ဖုဒူကူဒီးဖါခူ ဒီးဖါအုအါန့ၣ် အသုသ့ၣ်နတိၢ်လၢတဝီဘၣ် လဲၤအိၣ်ဝဲလၢ တၢ်တဲဝဲဒၣ် လၢတၢ်မဲာ်ညါတတီၤနီၤ, တၢ်မဲာ်ညါတတီၤန့ၣ် အိၣ်ဒီးလၢၢ်ဖးဒိၣ်ဖဲန့ၣ်တဖျၢၣ်လၢာ်လၢ အိၣ်ဝဲလၢအကအီလၢဃဲ နကနၣ်မုၢ်ဘၣ်လီၤန့ၣ် ပှၤတဝီဖိဟဲဒီဖှဲးဒၣ်ဝဲ, ဝ့ၢ်ပှၤတဝီဖိဟဲန့ၣ် အိၣ်ညါမၤဂၤ 10 ဘျဲၣ် 20 န့ၣ် ဒီးဃ့ၢ်ဒီးဒီဒီးကျိဒီးဝးဒီးမုၢ်ဒီးကွါနၤ ဟဲတုၤဝဲန့ၣ် ကိးကၠိဒီးဝ့ၢ်ဖုဒူကူ နကူၣ်တၢ်အၢတၢ်သီကဲ နတဲလီၤကွၢ်ဒံး နၤန့ၣ်မ့ၢ်နမ့ၢ်မတၤတဂၤလဲၣ် ဟု ပှၤကူပှၤကညီမ့ၢ်က့ၤသုတရၢန့ၣ် နသ့ၣ်ညါသ့ၣ်ခီသုသုဘၣ်ဟဲမၤဆူၣ်မၤကၠီမၤတၢ်လၢပဒူပတဝီတပူၤတဘၢဘၢန့ၣ်, ဖုဒူကူသဲဘၣ်, ဖုဒူကူကွၢ်တၢ်ဃဲဃဲ, အသုသ့ၣ်န့ၣ် တဲတဲဆိၣ်ဆိၣ်ထုထုဝဲဖုဒူကူန့ၣ်, နတၢ်မ့ၢ်သးလၢဖုဒူကူဒုးကဲဝဲပှၤကညီတဂၤလၢတသ့ၣ်ညါဘၣ်, မၤကမၣ်ဘၣ်န့ၣ် ဖုဒူကူဟံးဝဲအရ့တသ့ဘၣ် တၢ်မ့ၢ်သးလၢဖံသးပှၢ်န့ၣ်, တဘျီဖိန့ၣ် ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ပျဲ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  ပျဲတခံ ပှၤပျဲကျဲလဲၣ်ကၠီ, ဖံသးပှၢ်န့ၣ် ကွံဒီးဝဲအနံၣ်လၢအခံဒီး, ဟဲလၢပှၤကျါန့ၣ် တၢ်တီဝဲဖုဒူကူ ယတဲကံမ့ၢ်သး နကလဲၤတၢ်လီၤယံၤ နအိၣ်လီၤဖဲတဝီဃၢၤလၢ်, ဖုဒူကူကွၢ်မဲာ်သးမၢယုၢ်, ဖုဒူကူတဲအီၤတၢ်နါမိၢ်ပှၢ်, ယတဲနၤ, ဟဲမၤဒီးပှၤဒူဖိပှၤတဝီဖိ အမၤအါထီၣ်တၢ်တဲဒိၣ်တဲဘၣ်တဂ့ၤ နတနၢ်ဟူယၤ, နပၢၤပှၤညီလၢညါတစိၤ နပၢၤနံၣ်ဒီးဆံဝံၤ နသးတမံဒီး နပၢၤလၢပှၤမိၢ် နဘၣ်သးပၢၤလၢပှၤဖိဒံးဧါ, ဖံသးပှၢ်အခီၣ်ထံးခီၣ်ဘှီအိၣ်ဒီးမိၢ်သးပှၢ်တဂၤ နဆိကမိၣ်န့ၣ်တသ့ၣ်ညါဘၣ်, အလံၣ်အလီပှၤဂၤနလံၣ်ကန့ၢ်တၢ် ဖုဒူကူနလံၣ်တန့ၢ်ဘၣ်, အဃိန့ၣ်န့ၣ်, ဟဲ, ထွဲဒီးလၢဖံသးပှၢ်အလိၤန့ၣ်, နထွဲဒီးမ့ၢ်ဝံၤန့ၣ် နမ့ၢ်ဘၣ်သးတီအိၣ်ဒီးယၤန့ၣ် တီလၢနကစၢ် တလိၣ်ဟးဘၣ်ဆၢသၢအီၣ်ပှၤကူပှၤကညီတဂ့ၤ, ဖံသးပှၢ်န့ၣ်ကွၢ်ကီးဒၣ် ဘှံးပှၤတဂ့ၤ, သးသးတဂ့ၤ တဘျီန့ၣ်တၢ်တဲဝဲဒံးဖိဖိလံ ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, နပှၤသးပှၢ်ဖဲန့ၣ်တဂၤန့ၣ် နမ့ၢ်ဘၣ်ဂ့ၤဘၣ်ဝါလဲၤဝါဃီကျီသံ, အဒူဖိတဝီဖိဝဲန့ၣ်ကညီ အိၣ်အိၣ်ဟဲကျီဝဲဖုဒူကူနၤ, လၢကကျီဝဲန့ၣ် ပှၤစီၤသ့ၣ်မ့ၢ်ဒီးဖးခိၣ်ဝံၤန့ၣ် တၢ်ဒိးဝဲလၢချၢထဲးဝဲလီၤဃံၤဖဲန့ၣ်တနီၤ ကူၣ်ပဲယဲၢ်ဖဲန့ၣ်တနီၤ, မၤဒၢးဖဲန့ၣ်အိၣ်တနီၤက့ၤ မၤသံဝဲဒၣ်တသံက့ၤဘၣ် မၤဆါဝဲလီၤ. တဘျီန့ၣ် မ့မ့ၢ်လၢဖုဒူကူန့ၣ် ဖးပျဲၢ်ဃုလီၤလၢအလီၢ်ခံတကဲးန့ၣ်, ဝဲကွၢ်ထံဖံသးပှၢ်န့ၣ် မဲာ်မဲာ်အိၣ်ယုၢ် အိၣ်မၢယုၢ်လီၤ. တၢ်ဘ့ၣ်ယၤဖိန့ၣ် ဖံသးပှၢ်ဂၤန့ၣ် ကွၢ်တၢ်တအါတိအယၤဘၣ်နၤ ဖးပျဲၢ်ဟဲကွၢ်ယၤလၢကစၢ်ထၢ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 နၤ တဘ့ၣ်ယၤဖိန့ၣ် ဟဲကွၢ်ဝဲတၢ်အုၣ်လၢလ့ခးလၢ်န့ၣ် ဒီးတုၤလၢဟဲဝဲတၢ်အုၣ်လၢလ့ခးလၢ် တၢ်ဖုဒူကူတဆါလီၤကဒီးစံကွၢ်တၢ်အူတၢ်ပီယံၤဘၣ်. တုၤလၢဟဲဝဲတုၤန့ၣ်ယၤဒီးဝဲခီၣ်ညါသးလၢဘၣ်, ဖးပျဲၢ်ယီၢ်ညါမးဖးအုၣ်အါနထၢအၢအဖီ ဖးအုၣ်အါဖျိးလီၤဃံၤမးဖဲန့ၣ်ခံကဒါ သၢကဒါနၤ ပှၤဖးပျဲၢ်သးန့ၣ်ပှၤပအူမးတကဲအံၤနၤဧၢ, ဘျီန့ၣ်ဒီး မ့ၢ်လၢဖးအုၣ်အါနာ်က့ပှၤယီၢ်ဝဲဒၣ်အံၤ ဟ့ၣ်နၤဖံသးပှၢ်နၤသးတမံဝဲက့ၤဘၣ် ဖးအုၣ်အါပှၤဂၢၢ်ထီၣ်ဝၣ်ဃီကနီဝဲဒီးဖံသးပှၢ်ခါန့ၣ် သွံၣ်မုၢ်သွံၣ်သံသ့ၣ်ညါလၢၤဘၣ်နၤ ဖီၣ်ကွၢ်ဖဲကတိၤယံၤလီၤ. ဖးအုၣ်အါကနီဝဲဒီးဖံသးပှၢ်န့ၣ် ကနီဒီးဖံသးပှၢ်န့ၣ် အနီကနီတဘ့ၣ်အဖိဖံသးပှၢ်န့ၣ် ကွံာ်ထံဖုသးဒီး ပှ့ၢ်ဖးအုၣ်အါဖျိးလီၤမးလီၤခံဖဲန့ၣ် ခံကုာ်သၢကုာ် အဒူဖိတဝီဖိလၢ ကွၢ်တၢ်တၢ်ဃၢထံရၢန့ၣ် ပှၤထံၣ်ဝဲလၢဖံသးပှၢ်ကွံာ်သံပှၤတဂၤဖျိးတဘူၣ်ဒံး ဝဲပှၤအိၣ်ပတုာ်လၢကၠီနၤ ပှၤကွၢ်ဧၢ ပှ့ၢ်ဖံသးပှၢ်ဂံၢ်ဆူၣ်တၢ်လံ ဝဲဖံ ကဲလံကူ ကဲလံကူ ကွံာ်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  တဒၣ်မ့ၢ်ကၢ တဲကတၢၢ်န့ၣ် စီၤသ့ၣ်မ့ၢ်နာ်က့န့ၣ် ဟဲဝၣ်ဃီကနီဝဲဒီးဖံသးပှၢ်န့ၣ် တဘျီညါနကွၢ်ဒီးဂ့ၤ ကနီန့ၣ် သီၣ်ညါမး ကလီကလီ ကလီကလီနၤ ဝဲ ပှၤဒူဖိတဝီဖိနီၢ်ကျီနီၢ်ဆဲးနီၢ်ခါလၢၤမး နတဘျီန့ၣ် တၢ်မ့မ့ၢ်လၢသုသ့ၣ်ခံဂၤန့ၣ် အိၣ်ဒီးတၢ်ပံတၢ်ကျၢၤနီၤ လီၤဆီလၢစီၤသ့ၣ်မ့ၢ်န့ၣ်, အကျီၢ်ဒီးဃဲးဒီးကွၢ်နာ်က့ဘၣ်နီတမံၤလိာ်, အသုသ့ၣ်န့ၣ် တမၤသံမၤဝီဘၣ် ဒူဖိတဝီဖိနီတဂၤက့ၤမးနီၤ တၢ်တဲဝဲအိၣ်ဒၣ်ဆီၣ်ဖျီဝဲမၤလီၤဃံၤဝဲကဒံကဒါ, ကၢက့ၤဝဲအိၣ်တၢ်ရၢန့ၣ်လီၤ. အဖံသးပှၢ်န့ၣ် မၤဒၢးဝဲစီၤသ့ၣ်မ့ၢ်န့ၣ် စီၤသ့ၣ်မ့ၢ်န့ၣ် မၤဒၢးဝဲချုးဘၣ် စီၤသ့ၣ်မ့ၢ် ပျဲအီၤလၢဘၣ်ဃီဆွဲ ဆွဲ ဆွဲ, ဝဲက့ၤလၢအံၤထံထံ, လၢနထံနၤဧၢ, တဘျီမးန့ၣ်, အဒ်သိးမးလၢ ဖံသးပှၢ်န့ၣ် ဘၣ်ဒီးအဝဲဂဲၤပျုၢ်ဂဲၤဆးလီၤဒုးကိၢ်ထီၣ်ယဲနၤဧၢ, အဘ့ၣ်အဖိန့ၣ် ပှၢ်ဝဲဒိၣ်လီၤညါမးယူၤ, ယူၤ, ယူၤန့ၣ် ပှ့ၤ, တၢ်တဲဝဲတဘ့ၣ်အဖိန့ၣ် အဝဲဒိၣ်ဒီးမးန့ၣ်န့ၣ်ဟု တၢ်တဲဝဲအိၣ်ညါမး ပှၤကညီခံကၠိဘျဲၣ်ဘျဲၣ်နၤ, အဝဲကွၢ်လီၤကီးဝဲစီၤသ့ၣ်မ့ၢ်န့ၣ်, ယသူၣ်ဖိတဒူၣ်အံၤ နတၢ်သ့ၣ်ညါပာ်လံာ်ပာ်ကဲဒၣ်, ယီၢ်ညါစီၤသ့ၣ်မ့ၢ် စီၤသ့ၣ်မ့ၢ်စီၤစွဲ, ဝံၤပှၤဒူဖိတဝီဖိပှၤဖုသံပျီဃီပှၤဂုၤဝဲသးလၢယံၤလၢာ်ကၠီ တဘျီန့ၣ်ပှၤ တဲကတၢၢ်န့ၣ် ဖးအုးအါဟဲက့ၤဝါဃီ ကနိဒီးဖံသးပှၢ်န့ၣ် ကနိဒီးကနိဖံသးပှၢ်ဂၤန့ၣ် ပှၤမၤဒၢးဝဲဖးအုးအါန့ၣ်, ဖးအုးအါဒုးဘၣ်လၢကီၢ်လၢကီၢ်ယံၤလီၤ. စီၤသ့ၣ်မ့ၢ်န့ၣ် ဟဲက့ၤဟံးန့ၢ်လၢကျိနၤ, ဖုဒူကူဒီးအံၤလံၤဖိဧၢ, ဖံသးပှၢ်န့ၣ်မ့ၢ်ခးန့ၣ် နဘၣ်ခးတီတီခိၣ်တိသးလီၤ. အခိၣ်တိသးတဘၣ်ဘၣ်တၢ်တဟးထီၣ်ဘၣ်, နကဘၣ်ခးလၢခိၣ်တိသး တဘျီန့ၣ်န့ၣ် တဲတသ့လၢၤဘၣ်. စီၤသ့ၣ်မ့ၢ်န့ၣ် ပညိၣ်ဒီးဝဲကျိဖးဒိၣ်လီၤနီၤ. ပညိၣ်ဒီးဝဲကျိန့ၣ် တီတီက့ၤန့ၣ် ဖံသးပှၢ်န့ၣ် တၢ်တၢ်ပဝံၤဝါဝဲဒီးစီၤ, အဝဲစီၤအုးအါန့ၣ် နတီတၢ်မိၢ်တၢ်မၤတဘၣ်က့ၤဘၣ်, အုးအါန့ၣ် ဝံၤဝါဒီးဝံၤဝါ ဝံၤဝါတဘျီဖိန့ၣ် စီၤသ့ၣ်မ့ၢ်န့ၣ် ဆ့ၣ်ဝဲလိၤလိၤ ဖံသးပှၢ်န့ၣ် ခိၣ်သးဃံဒီးခိၣ်သးဃံန့ၣ် လိၤလံဧါ လိၤလံထံၣ်န့ၣ် ပှၤဒူဖိပှၤတဝီဖိဒ်တၢ်တဲဝဲဒၣ်တဲတသ့လၢၤဘၣ်. ကိးဝဲဒီးပှၤတၢၢ်န့ၣ်ကိာ်ပူၤအီၤ ဖံသးပှၢ်ဒိၣ်ဒီးတၢ်တဲဝဲဒိၣ်ဒီးပှၤခံစးညါဒီး လၢန့ၣ်ဂီၢ်သ့ၣ်ခီၣ်ထံးအီၤဒီးပှၤဆ့ၣ်ထီၣ်ကျိဒီးဝဲတသ့ၣ်ညါဘၣ်. တၢ်ဘျီဖိလီၤနၤ, တၢ်တဲဝဲမ့မ့ၢ်လၢ စီၤသ့ၣ်မ့ၢ်န့ၣ် ပညိၣ်ဒီးကျိဒီးလိၤန့ၣ် စီၤသ့ၣ်မ့ၢ်န့ၣ် ခွဲးလီၤကီးဝဲဖဲန့ၣ်တထံၣ်ဒီးကျိပအိၣ်ဒီးဖဲန့ၣ်တဘီလံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်န့ၣ် တၢ်တဲဝဲဖံသးပှၢ်န့ၣ် တၢ်ပှၤနီၢ်ဒိၣ်ဒီးဖးဒိၣ်ညါဒီး လီၤထီၣ်ခိၣ်ညါလၢချၢဃ့အီၤဘီ ကိးပသူဝဲချုးဖဲန့ၣ်ထံၣ်န့ၣ် ဝဲတၢ်တၢ်အခီၣ်ဒ်လံနၤဧၢ, နပှၤယါဝဲလၢခိၣ်ကဒိပှၤန့ၣ် နတဲတဲညါခီၣ်ဒ်ထူထါ, ထူထါနၤ ဝံၣ်တဘျီန့ၣ် ပှၤဒူဖိတဝီဖိဒ်မၤဘူၣ်ဖံသးပှၢ်န့ၣ် ဘူၣ်လၢၤဘၣ်နၤဧၢ, တၢ်ပှၤဖံသးပှၢ်န့ၣ် တၢ်ဒဲးဝဲဒိၣ်ဒီးဖးဒိၣ်ညီလီၤဒ် သုသ့ၣ်န့ၣ်ထံၣ်ဝဲလၢာ်ကၠီအံၤလီၤဒီး ဝဲတီၢ်ပြါသးလၢာ်ကၠီ ဖံသးပှၢ်န့ၣ် တီၢ်တဲာ်ဝဲခီၣ်ဒ်ဖဲန့ၣ်တဘျီဖိန့ၣ်ဆံးလီၤ, ဆံးလီၤဆံးလီၤဒီး ဆံးက့ၤဝဲဒ်ပှၤကညီမုၢ်ဆ့ၣ်မုၢ်ဂီၤန့ၣ်, တဘျီဖိန့ၣ် ဖုဒူကူန့ၣ်တဲဝဲလံၤခွါ, နဆဲးဒီးကျိအီၤ, တၢ်အံၤလီၤပာ်ဟးနကျိချံပှၤသး နစီၤသ့ၣ်မ့ၢ်န့ၣ် ပတံၢ်လီၤဝဲကျိချံပှၤသးန့ၣ် ဃဲ, ဃဲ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 ဝံၤန့ၣ် နတၢ်တဲဝဲတံၢ်လီၤဝဲလိာ်ချံဖးဒိၣ်ဖဲန့ၣ်တဖျၢၣ်လၢအိၣ်ဒီးစုပျၢ်တၢ်အူတၢ်ပီအကၠိအံၤလီၤ. ပှၤဖံသးပှၢ်န့ၣ်ဘှ့ၣ်, နတၢ်တဲဝဲတုၤလၢဖံသးပှၢ်န့ၣ်ဘှ့ၣ်တဘျီဒ်န့ၣ်, နဘံၣ်အကုတြၢန့ၣ်သွံလီၤ, သွံလီၤသွံလီၤသွံလီၤလီၤမၢ်လၢာ်ကၠီ နကဲက့ၤဝဲဒ်သိးဒီးဖံသးပှၢ်မုၢ်ဆ့ၣ်မုၢ်ဂီၤတဂၤန့ၣ် တဘျီန့ၣ်ဖုဒူကူကိးကၠိဝဲ ဝဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, ဟဲက့ၤကွၢ်တၢ်လၢမ့ၢ်ချ့ ဟဲက့ၤကွၢ်တၢ်လၢမ့ၢ်ချ့, တဘျီန့ၣ် ပှၤဒူဖိပှၤတဝီဖိန့ၣ် ဟဲကွၢ်ညါမးဂၤဂၤဂၤန့ၣ် ဖုဒူကူစံးပၠးသုသ့ၣ် ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, တၢ်တနၤညါဒ်ဖံသးပှၢ်သုကဘၣ်ခူၣ်လီၤဖဲတၢ်လီၢ်ဝဲလီၤ, သုကဘၣ်ခူၣ်လီၤမၤဂ့ၤမၤဝါလၢအသံလံ အဘၣ်မနုၤအဃိလဲၣ်, နလၢတၢ်အိၣ်လၢအပူၤတဒုန့ၣ် တမ့ၢ်ဝဲဒ်သိးဒီးဖံသးပှၢ်လၢၤဘၣ်. လၢနသုသူၣ်ဝံၣ်သးဆၢဂဲၤကလံၤပာ်ကဝ့ၤတၢ်တနၤလံၤလံၤနီၤ, တၢ်အၢတၢ်သီဘၣ်ဃးလၢတၢ်ဝံတၢ်နါန့ၣ်န့ၣ်, ဒ်သိးမးလၢသုအီၣ်တနါကျဲဒၣ်သုသ့ၣ်န့ၣ် ဟဲဝးလီၤဝဲတဒုနီၤ, ဟဲဝးလီၤတဒုဒီး ဒ်သိးလၢညါတဒုန့ၣ် ဝးလီၤဝဲလၢဖံသးပှၢ်ဂၤအမိၢ်အပူၤန့ၣ်, နလၢညါန့ၣ်သုဆိကမိၣ်ကွၢ်မ့ၢ်ထံ လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤပှၤဟီၣ်ခိၣ်ဖိန့ၣ်, အအီၣ်တၢ်သွံၣ်တၢ်သွဲကဘဲဧါန့ၣ် ဆိကမိၣ်ကွၢ်ဟါ, သုအီၣ်တၢ်သွံၣ်ဘဲဧါ, တၢ်လၢတၢ်အီၣ်တၢ်သွံၣ်ဘဲန့ၣ်အိၣ်ဒၣ် တၢ်အၢတၢ်သီတၢ်ဝံတၢ်နါ တဲပရဲၣ်ပီတကးတရၢန့ၣ်လီၤ. အမၢနသုမၤန့ၢ်အီၤတမ့ၢ်ဧါ. သုသ့ၣ်ကနၣ်ဒီးယၤကီယၤကီ, မ့ၢ်နၤတၢ်တဲအီၤဒီးဖု, မ့ၢ်ဝဲသု, အဃိန့ၣ် အအံၤတကတီၢ်ညါအံၤန့ၣ် တဒ်သိးလၢသုအိၣ်လၢညါလၢပျၢၤလၢၤဘၣ် ဆၣ်ဖိကီၢ်ဖိလီၤစှၤလီၤ. အနသုဆိကမိၣ်ကွၢ်မ့ၢ်ထံ, အခိၣ်တီန့ၣ်ဃ့အီၤမ့ၢ်ဖိထံဖိသုမၤန့ၢ်အီၤန့ၣ် တၢ်သွံၣ်တၢ်သွဲဘၣ်သ့ၣ်သုမၤန့ၢ်အီၤကန့ၢ်လၢခံအီၣ်ဝဲမ့ၢ်တအိၣ်လၢၤဘၣ်ဖုန့ၣ်, ကဃ့အီၤလၢသုဒံၣ်သုဖိ, ပှၤကူပှၤကညီဒီးသုမၤတန့ၢ်လၢၤဘၣ်လီၤ. ဒီးသုမ့ၢ်နာ်တနာ်, သုမ့ၢ်တနာ်ဘၣ်ဒီး ကမၤစၢၤသုနသုတသ့ဘၣ်. ပှၤဝဲဒူတဝီဖိတဝီဖိန့ၣ် ကနၣ်ဒီးကီကီ, တနၤန့ၣ်ကီကီနၤပှၤလၢဟီၣ်တနီၤန့ၣ်ဟီၣ်ညါမးဧၢ, လဲၤဟီၣ်ဘၣ်ဖံသးပှၢ်န့ၣ်, ဖံသးပှၢ်ခိၣ်သးဃံဖျိဖြီဒီး, ဖုဒူကူတၢ်ဧၢ ယလံၤဖိ, သုမ့ၢ်တနာ်ယၤဘၣ်န့ၣ် သုကိးလီၤပှၤဖံသးပှၢ်ဟဲဖၢပူၤ, နသုကထံၣ်တၢ်ခဲလၢာ်လီၤ. ဝဲတဘျီန့ၣ်သုသ့ၣ်န့ၣ်အါ, မ့ၢ်လီၤယၤနၤ, မၤတဘၣ်ဘၣ်, အသုသ့ၣ်န့ၣ် ကးဝဲလၢပှၤဒံၣ်ပှၤဖိဝဲဖိဝဲလံၤဒီးပှၤအဲၣ်, ပှၤကိးလီၤပှၤဟဲဖၢပူၤဒံး, ဖံသးပှၢ်ဟဲဖၢပူၤတၢ်အိၣ်နီတမံၤလိာ်, တၢ်ဒဲဝဲဒၣ်တၢ်အိၣ်ညါမးဟဲဖၢပူၤန့ၣ်, အိၣ်ညါထဲန့ၣ်တၢ်ကယုၢ်ကယဲၢ်တၢ်ကသွံလါသူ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 န့ၣ် ဟဲထီၣ်ညါမးမျးမျး, အပှ့ၤတအိၣ်လၢၤဘၣ် အကဖုတအိၣ်လၢၤဘၣ် အသူၣ်အသးလီၤမးလၢကျါ အိၣ်တီၢ်က့ၤလၢလၢဘျဲၣ်လၢကဲလီၤ. ဝ့ၢ်ပှၤဒူဖိဒီးဝီဖိကတၢၢ်နၤ တၢ်တဲဝဲဖံသးပှၢ်နၤသွံၣ်မးတအိၣ်အါလၢၤဘၣ်နၤဧၢနီၤ ပှၤကညီလၢတၢ်သွံၣ်ကဘၣ်အိၣ်ဒီဒူၣ်နီၤ, သံနာ်က့န့ၣ်, အသွံၣ်ဒုကဘၣ်လီၤဝဲတစဲးဖိတမှဲးဖိ တၢ်တမ့ၢ်တဘျီဃီလၢသံလၢ သံထီၣ်ဆှိၣ်ယါန့ၣ်, အဝဲခးအခိၣ်သးခံဒီးကျိပပၢအံၤလီၤဒီး, အဃိန့ၣ်ဒီး, ပှၤကွၢ်ဝဲဒ်သိးလၢအသွံၣ်အထံလၢအိၣ်တ့ၢ်ကတၢၢ်န့ၣ် အိၣ်ညါမးသူကရံလီၤဒီး, အိၣ်ပှၤဒူဖိတဝီဖိကွၢ်တၢ်လီၤဆီက့ၤ, တဘျီန့ၣ်တၢ်တဲဝဲပှၤတဝီသးပှၢ်ကနၣ်ဝဲအါ, မၤဒီးတၢ်အံၤဒုကမ့ၢ်ဧါသၢ, နဒ်သိးလၢပလုၢ်တၢ်ပာ်တၢ်ပမၤတၢ်ယါဒု ဒ်သိးပကိးတၢ်ဝံတၢ်နါဘၣ်သ့ၣ်ဖုသးပှၢ်ဂၤတဲတၢ်ကဘၣ် တဘျီန့ၣ်မၤတဘၣ်ဒီး, အသူၣ်တမုာ်သးတမုာ်ဘၣ်ဆၣ်သနာ်က့ဒီး ဖံသးပှၢ်ဘၣ်ခိၣ်လီၤဘါဘၢက့ၤန့ၣ်, တၢ်အုၣ်လၢအသုသ့ၣ်ခိၣ်လီၤဘါဘၢက့ၤဝံၤန့ၣ် ကနၣ်မုာ်ဆံးထီၣ်ကဒီးတဘျီန့ၣ် သုသ့ၣ်န့ၣ်ပှၤ နၢ်လၢအိၣ်ဒီးဒံၣ်ဆိက့ဖိဆိက့ဒီးန့ၣ် ဟဲကူကွၢ်လၢဖုဒူကူအိၣ်နၤ, ဖုဒူကူန့ၣ်ကူဝဲဘျါသွး ကၠီ တၢ်တဲဝဲ, ဖုဒူကူန့ၣ်ဝ့ၢ်တဘျီန့ၣ် တၢ်ပှၤပာ်ကဲအီၤပှၤပျံၤအီၤက့ၤနၤဧၢ, ဖုသးပှၢ်တလီၤကလးဘၣ်သၢဘၣ်ဒီး, ဖုဒူကူန့ၣ် အိၣ်ဝဲဖဲန့ၣ်တဝီဃဲၤဝဲန့ၣ်ကဒီးတနၤ, တုၤလၢမုၢ်ဆ့ၣ်ထီၣ်န့ၣ်, ဖုဒူကူန့ၣ်မၤယံာ်မၤနီၢ်သုသ့ၣ်လၢၤဘၣ် တတဲပိာ်တဲအါဒၣ်သုသ့ၣ်ဘၣ်, ဝံၤဒီးကဒီးဝဲထၢၣ်ဖိမီၢ်ဖိဒၣ်သုသ့ၣ်န့ၣ်လဲၤကဒီးဆူညါနၤ, ပှၤတဝီလီၢ်ခံလီၤဒုတကနၣ်ဃုာ်ဝဲလၢၤဘၣ်, မ့ၢ်ပှၤတဝီဖိလၢလီၢ်ခံရၢန့ၣ်မ့ၢ်မၤက့ၤဝဲကလဲၣ်ကလီၤ တၢ်တဲဖျါဝဲလၢၤက့ဘၣ်, ပှၤနၢ်သုသ့ၣ်န့ၣ် ပှၤနၢ်ပထွဲထီၣ်ဝဲအခီၣ်န့ၣ်လဲၤကဒီးဝဲဆူညါနၤ လဲၤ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 ဝဲန့ၣ်တၢ်န့ၣ် ပှၤတဂီၤမုၢ်ထူၣ်န့ၣ်တလၢက့ၤဝဲဒၣ်ပှၢ်တဘ့ၣ် တၢ်ခီကဒီးလၢ ကစၢၢ်အဂၤတဖျၢၣ်, နကဘၣ်လဲၤခီကီးဝဲကစၢၢ်တဖျၢၣ်န့ၣ် ကဲဝဲတၢ်ပျိာ်ခိၣ်ယါန့ၣ်, ကဲအံၤလံၤဖိဧၢ, ခးခီၣ်မ့ၢ်ဖျဲးအီၤ, အသုသ့ၣ်န့ၣ် ပလဲၤညါမးဖြါ, ဖြါဖြါဖြါန့ၣ် ပှၤခီဒီးခီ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  ပိာ်ကီးဝဲတၢ်လူၤပျိာ်ခိၣ်န့ၣ် ဘၣ်ပှ့ၢ်တၢ်တဲဝဲပာ်သဝးနၤဧၢ, ကွၢ်လီၤက့ၤအလီၢ်ခံဒု, နတၢ်အံၤမ့မ့ၢ်ပှၤကူပှၤကညီနီၤ ပှၤမုၢ်ဆ့ၣ်မုၢ်ဂီၤဒုပှၤ, ဘၣ်ဒီးပှၤဒုပှၤလူၤပခံတချုးဘၣ် သုသ့ၣ်န့ၣ်တၢ်ဘၣ်လၢမုၢ်ဘၣ်လီၤဖဲန့ၣ်, 3 နၣ်ရံၣ်, တၢ်တဲအံၤလံၤဖိအိၣ်ဘှံးအိၣ်သါဖဲလီၤ, ကဲဟးဆှၢဃီၤတၢ်တကဲး, အသုသ့ၣ်ဒီဖုလုၢ်သၢဂၤန့ၣ်ဆှၢလီၤနၤ ဆှၢဝဲလၢ ကဃုသ့ၣ်လၢတ့ ဂ့ၤလၢတ့ဒဲဖိကၠီၣ်လၢမၤသးပတီၢ်ထီထီၣ်တကဲးဖိန့ၣ်မး, ဟးဆှၢ, ကဲ ဝ့ၢ်ဖု ဝ့ၢ်ဖု, နကွၢ်ကွၢ်လၢန့ၣ် မီပူၤအိၣ်တပူၤ မီပူၤအိၣ်တပူၤ အိၣ်ပာ်သံဒီးသ့ၣ်တခိၣ်န့ၣ် အသးမံဘီန့ၣ် အ့ဖု, ကွၢ်တထံၣ်, စီၤသ့ၣ်မ့ၢ်တဲဝဲအဖုနၤ, အဖုန့ၣ်ပကွၢ်အီၤ, အဖုန့ၣ်ပကွၢ်ဃီၤတၢ်သံသူၣ်က့ၤဧၢ, တၢ်မီပာ်အိၣ်ဝဲဖဲန့ၣ်တပူၤန့ၣ် တဲတသ့လၢၤဘၣ်နၤ တၢ်အိၣ်ဝဲဒီးသ့ၣ်ဖဲန့ၣ်တခိၣ်န့ၣ် တၢ်ချၢတခိၣ်န့ၣ် အိၣ်ဒီးအသးန့ၣ် မံဘီဝဲန့ၣ် မ့ၢ်လံာ်လူၤနိဃဲထိၣ်ဂ့ၤဆီ မ့ၢ်ယုၢ်ဖိဃဲဖိန့ၣ်တၢ် အတၢ်ဟဲအီၣ်ဝဲအသူၣ်အသးန့ၣ် တၢ်ကိးပသူလီၤပတီၢ်ကလာ် လဲၤကစီၣ်ဝဲဒၣ်, ဒီဖုလုၢ်သၢဂၤန့ၣ်လဲၤဃဲး, ဃဲးဃဲးလဲၤလဲၤလဲၤဝဲတုၤလၢ သ့ၣ်တခိၣ်န့ၣ် တဘူးတယံၤဒီးခီၣ်ထံးဖဲပကွၢ်ဃီၤဝဲဖျါမီပူၤတၢ်ပျီပူၤန့ၣ် လါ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 , နထံၣ်ထုးပသံဝဲဒၣ်မ့ၢ်တၢ်ဟီဧါ, တၢ်ဃီဧါ, မ့ၢ်ကြဲၢ်ဧါ, မီၢ်ဧါသ့ၣ်ညါဘၣ်, အံၤ တၢ်တဲအီၤဖုလံၤဖုလံၤ, ဘၣ်ယၤတဒုအသုး, ပကသူဟီၣ်ဘီတအိၣ်လၢၤဒီး တၢ်တဲအီၤဖု, ယၤဒီးယၤသုး, ကဲလံၤခွါ, ဖးအုၣ်အါ, နကလ့နီၤတၢ်တကျးခီဖဲန့ၣ်တဒုဖုလဲၣ်, လၢနဂၤကျးကျးလၢအခိၣ်မဲာ်လီၤဒုး, ပှၤပျဲန့ၢ်အလီၢ်န့ၣ် အဝဲလဲၤပညိၣ်ကီၤကျိဃဲ အဝဲကွၢ်န့ၣ်ကဘၣ်ခးဖဲလဲၣ်ဒုဖဲလဲၣ်ဒုသ့ၣ်ညါဘၣ်နၤ ပှၤဆံးဆံးတၢ်ပကွၢ်လၢအကျါန့ၣ် တၢ်တဒုန့ၣ်မၤသးတၢ်အီၣ်ဆၣ်န့ၣ် မၤသးပှၤအကဲဝဲဒၣ်တၢ်ဟိနၤဧၢ, တၢ်ဟိဖးဖိတဒုနၤ, အဝဲဒီးတၢ်လၢဖးအုၣ်အါနာ်က့န့ၣ် ပကစံးန့ၣ်မၤကဲတ့ၢ်ဝဲမိၤဆိနီၤ တၢ်လၢပှၤကညီန့ၣ်န့ၣ် တၢ်တဲဝဲဒၣ်လၢအဝဲဖးအုၣ်အါဒ်သိးလၢပှၤကညီဒ်သိးဖးအုၣ်အါတဂၤန့ၣ်, မ့မ့ၢ်လီၤလၢခးအီၣ်တၢ်အဂီၢ်န့ၣ် တမၤဝဲလၢဒိၣ်ဒိၣ်ဘၣ်, မၤဖဲန့ၣ်အီၣ်ဝဲ, အီၣ်ယၢဝဲဒၣ်အဆူၣ်ကတၢၢ်တနွံဧါဖဲဖဲန့ၣ်, မၤဝဲဒ်န့ၣ်လီၤ. တၢ်မၤဝဲလၢလီၤလူလီၤဘျၢဘၣ်ပှၤတဂၤန့ၣ်, မတၤဒိဒီး, မ့ၢ်ခးဝဲကမၤဖဲလၢအမိၢ်ပှၢ်ဖးပှၢ် မ့ၢ်မၤဝဲလၢလိၣ်ဘီဘိတခီဒီး, နဆိကမိၣ်ဝဲလၢ တ တမ့ၢ်လၢနီၢ်ဒံၣ်နီၢ်ဖိဖှံဟုဖှံဖးနီတဘျီမး, ဖးအုးအါန့ၣ် ပှၤဆဲးဝဲဒၣ်တၢ်ဟိဖးဖိဖဲတဒု, ပှၤအဝဲပညိၣ်အကျိဃဲဃဲ တၢ်ဟိဖးဖိန့ၣ်ဟးအီၣ်ဒၣ် အီၣ်ဒၣ်အီၣ်ဒၣ်န့ၣ် မၤဝဲတဒုလၢတၢ်ကပၤ တဲတဲ အီၣ်ဝဲသ့ၣ်လၢကၠီဝၣ်လၢကၠီကဲကဲ အီၣ်ဝဲမ့ၢ်ချၢၣ်သးလီၤတဲာ်ကဲကဲနၤ, အီၣ်ဝဲနီၢ်ဖိမံၤဖိနၤ, တဘျီဖိန့ၣ် ဖုဒူန့ၣ် တၢ်တဲဝဲလံၤဖိ, နဲနဆံးဒီကး ခးအီၤသု, အဝဲကွၢ်တၢ်ဘျးဘျးဘျး, အီၣ်တဘျီဖိန့ၣ် ဖးပျဲၢ်ဆံးဆံးလိၤလံဧါ လိၤလံထံၣ်န့ၣ် တၢ်ဟိဖိဖးဖိတဒုန့ၣ် လၢဟဲဘူးထီၣ်ဘူးထီၣ် ဃုအီၣ်ဃုအီၣ်ဆါညါန့ၣ် တဘျီဖိန့ၣ် ပှၤဖးအုးအပာ်ကခီဝဲဃီဝဲကျိန့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပီဒီးဖဲန့ၣ်တထံၣ်န့ၣ် တၢ်ဟိဖးဖိန့ၣ် တၢ်ဝဲတဆဲးဃီဝဲခိၣ်ဖီ လီၤတဃံၣ်ညါမးဖဲန့ၣ်ဘၣ်, ကျဲကျဲမးခီဖဲန့ၣ် တီၢ်တၢ် တီၢ်တၢ် တီၢ်တၢ်ဖဲန့ၣ် တထံၣ်ဒီးခံထံၣ်ညါ အိၣ်ညါမးဆိၣ်ထီၣ်ကျီ, တဘျီန့ၣ် မ့မ့ၢ်လၢဆၣ်ဖိကီၢ်ဖိလၢအဂုၤအဂၤ မ့ၢ်ထိၣ်ဂံၢ်မ့ၢ်ဆီ မ့ၢ်လံာ်လူၢ်မ့ၢ်နူဃဲမ့ၢ်တုၤ တဲတသ့လၢၤဘၣ် တၢ်ဟိတၢ်ဃီလၢအဂၤကျါန့ၣ် ပတခိးဝဲဃီဝဲတထံၣ်န့ၣ် ပလီၤမၢ်လၢာ်ကျါ ဖုဒူကူကွၢ် အလံၤဖိ, နခးတၢ်ဒုးဘၣ်ပိာ်မၢ်ဖုဒဲတဒိၣ်ဘၣ်တဆံးဘၣ်, ကဲလဲၤကွၢ်တထံၣ်, အသုသ့ၣ်ဟဲဘူးထီၣ်ဘူးထီၣ်ဟဲတုၤကွၢ်ဝဲတၢ်ရ့လီၤဖဲန့ၣ် ပူကနံၤဒီးကွၢ် တၢ်တဲအီၤဒီးဖုလံၤ နမၤတၢ်ဟိဖိတဒုဖးဒိၣ်ဖိညါမ့ၢ် တၢ်ဟိဖးဖိတဒုအံၤ, အအိၣ်လၢအယံၤကွၢ်ဆံးလီၤဒီး, အစီၤသ့ၣ်မ့ၢ်တၢ်အါတၢ်တီဖု, အိၣ်လၢအယံၤဆံးဝဲသ့ ဟဲတုၤဒံးဖးဒိၣ်ညါဒီး ဒုးအီၣ်ဒုးပှၤသၢဂၤလီၤဒုးကတူၢ်ထီၣ်ဘၣ်လၢနွံညါသ့နၤ တၢ်တဲအီၤသ့ၣ်ညါယဘၣ်ဖု, အဝဲဖုလံၤ, ဖုအံၤန့ၣ် အဖုအီၣ်တၢ်ဆူၣ်မးနၤဧၢ တဲလီၤတံၢ်တဘၣ်ဘၣ်. တဘျီဘျီဒီး စီၤသ့ၣ်မ့ၢ်န့ၣ်ကး တၢ်တဲအီၤဒီးဖု, နကမၤယါလီၤတၢ်အံၤ တထံၣ်ထံထံၣ်နီ နကဃိဖဲဧါ. ဖုလံၤဧၢ, ဃိဒုတဃိဘၣ်ကဲ ကနၣ်ကနၣ် သုသ့ၣ်ကနၣ်တၢ်ထံထံ, ထံဖိကျိယွၤသီၣ်လၢ တၢ်မဲာ်ညါတဘိနၤဧၢ, ကဲဖုလံၤ, ထံဖိကျိယွၤသီၣ်တဘိ ပကလဲၤလၢထံဖိကျိန့ၣ်လီၤ. အသုသ့ၣ်န့ၣ် တၢ်တဲဝဲပှၤ စီၤသ့ၣ်မ့ၢ်န့ၣ် ကၠီၣ်ဒီးဝဲတၢ်ဟိဒ်န့ၣ် ပဲဒီးဝဲလၢဖံဘၣ်ခိၣ်ဖိ နလဲၤ, ဖးအုးအါဒ်ပဟးလၢတၢ်လီၢ်ခံန့ၣ်, ပတံၢ်လီၤက့ၤကျိချံပှၤသးဃဲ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 န့ၣ် မၤဝဲကျိလၢခးအီၣ်တၢ်အဂီၢ်လီၤ. စီၤသ့ၣ်မ့ၢ်မၤကျိဝံၤဝဲလၢချၢဃံကျီၢ် ဝံၤဒီးတၢ်ဟိတဒုဒီးထၢၣ်တဖျၢၣ်ဒီး ပှၤနၤလဲၤ လဲၤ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  မ့ၢ်တဲလၢဖုန့ၣ် ပှၤတဘျီဖိနီၤ လဲၤဝဲတုၤက့ၤနၤ ကဘၣ် 7 မံးနံး 8 မံးနံးဖဲန့ၣ်, အတိၢ်ဝဲထံဖိကျိဖဲန့ၣ်တဘိန့ၣ် ယွၤလီၤရ့ရ့, ထံဖိကျိတဘိန့ၣ်ဆံးဆံးဖိလီၤ. အတၢ်အဖုထံဖိကျိတဘိအံၤ ဂ့ၤကတၢၢ်ဒီးနကွၢ်အံၤပံနံၣ်ဖိ, အကဲလံၤဖိ, ပူၤလီၤမ့ၣ်အူ ပူၤလီၤမ့ၣ်အူ, အသုသ့ၣ်န့ၣ် ပာ်ပာ်အူလီၤမ့ၣ်အူန့ၣ် ဖုဒိကူဃိဝဲတၢ်ဟိတဒုန့ၣ်, စီၤသ့ၣ်မ့ၢ်ခီန့ၣ် တဲတသ့လၢၤဘၣ်နၤ တၢ်ပဃုဝဲသ့ၣ်မုၢ်ဃိးဝး တၢ်ပူၤကဲဒီးဖီဒိထီၣ်မ့ၢ်ဒိဒီးထံ မ့မ့ၢ်လၢဖးအုးအါန့ၣ် တဲတသ့လၢၤဘၣ်, လၢသ့ၣ်ခံန့ၣ် ဖးပျဲၢ်တဲထီၣ်တဒဲဖိကၠီဖဲန့ၣ်တဖျၢၣ်န့ၣ် နပျ့ၤ တပျ့ၤတပျ့ၤဒီးပှၢ်တုၤလၢသုသ့ၣ်မၤဝဲဝံၤခဲလၢာ်ခဲဆ့န့ၣ် တၢ်ဒဲဖိကၠီတဖျၢၣ်လီၤဒုး တမ့ၢ်လၢဘၣ်ဒုးဝဲဒၣ်ခိၣ်ဝဲ မ့ၢ်အအိၣ်လီၤထီၣ်တွံၢ်သ့ၣ်ဖိဝၣ်ဖိလၢသ့ၣ်ဖးဒိၣ်သ့ၣ်ဖိဖဲန့ၣ်တခိၣ်နၤခံဒီးကဘၣ်ခံဖီၣ်ဟုသ့ၣ်ဖိတခိၣ်န့ၣ် ဖးဒိၣ်ဖိညါက့ၤနၤ, အသုသ့ၣ် တၢ်တဲဝဲကမၤလၢအိၣ်ဝဲသၢဂၤအဂီၢ် ကျံးကျံးကျီကျီလီၤမး, ဝဲဟဲက့ၤမၤစၢၤဝဲဖုတၢ်န့ၣ် ကူလီၤကါလီၤဝဲတၢ် နပာ်ဒီးဝဲလၢ နလဲၤဆီမ့ၢ်ခိၣ်တကးတကးတကးတတုၤတတုၤတလိၤတလိၤန့ၣ် နတၢ်တဲဝဲပှၢ် မ့ၢ်ကဖီခိၣ်ဖဲန့ၣ်ကနၤ, နမ့ၢ်အပှံၤအမ့ၢ်အံၤမ့ၢ်ခးသ့ၣ်ညါမး နဖုဒူကူပပဒီဒီးဖဲန့ၣ်တကပၤန့ၣ်, ပဝၢ်ဂီၤဖဲန့ၣ်ထံဖိကျိကပၤဖဲန့ၣ် တဲတသ့လၢၤဘၣ် မ့ၢ်နီၢ်ကီၢ်လၢဒီးမ့ၢ်တၢ်နၢမူတၢ်နၢစရီတသ့ၣ်ညါဘၣ်, ပှၢ်နၤဝဲပဖျဲးဝဲပဒဲးဝဲတၢ် ပဟဲက့ၤတိၢ်ကမူၣ်ဝဲဃဲဃဲဃဲန့ၣ် ပဆှံလီၤဝဲဒီးအံသၣ်ဒီးမိၢ်ဂ့ၤဒီးဆိကမိၣ်န့ၣ် တဲတသ့လၢၤဘၣ်နၤပှၢ် နဆၢနၢမူ ပှၢ် နတချုးမုၢ်ဟါတုၤဘၣ်ဒီးသုသ့ၣ်န့ၣ် ဖီၣ်တ့ၢ်အီၤတၢ်မံ, နတဘျီဖိန့ၣ် ပအီၣ်ဂုာ်လီၤဃီၤဝဲမ့ၢ်လံ တချုးလၢအီၣ်မ့ၢ်ဘၣ်ဒီး တီဒီးတၢ်ခိၣ်တၢ်နၢ်ကနၢ်ယံာ်လီၤနၤဧၢ, အသုသ့ၣ်န့ၣ် ပအီၣ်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 ဝဲမ့ၢ်အီဝဲထံဖဲန့ၣ်ဝံၤန့ၣ် မုၢ်ဟါတုၤ နကဲဖုလံထီၣ်လၢသ့ၣ်ခံတခီ, တဘျီန့ၣ် ပှၢ်နၤ တၢ်တၢ်ဂုာ်လီၤဘှီလီၤလီၤဝဲသးဒီး တၢ်ပထီၣ်ဝဲလၢသ့ၣ်ခံကၠီဖဲလ့က့ၤန့ၣ် နတုၤလၢထီၣ်လၢသ့ၣ်ခံလီၤဒီး ဖုဒူကူန့ၣ် အဝဲနီၣ်လီၤဘၣ်ညါအသးနၤ, မုၢ်ဟါတုၤညီဒီးဘျီ, အဝဲနီၣ်လီၤသးဒီး အလၤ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 လီၤတူၢ်သံယသးပ့ၤနီၣ်လၢ ကဝီၤလီၤစံကွီၤလၢသ့ၣ်ခီၣ်ထံးမ့ၢ်အပှၤ စီၤသ့ၣ်မ့ၢ်ဒီးအဖု လိၣ်ဘၣ်ကိၢ်ဘၣ်ဒီးဖုဒီး အဝဲဖုပိာ်ထံန့ၣ်ပိာ်ခွါလဲၣ်လဲၣ်လီၤဒီး တနၤတခွဲးဒုးဘၣ်နီတမံၤဘၣ်လဲၣ်, အလံၤဖိ တၢ်ပှၤသးပှၢ်တဲဝဲတၢ်ပလီၢ်ဂ့ၤန့ၣ်တၢ်အူ, ပဟးလၢခူပူၤပှၢ်ပူၤ ယနီၢ်ကီၢ်ဘၣ်ကဝီၤစံကွီၤကီၢ်နၤန့ၣ်လီၤ. တၢ်တီၢ်ဖု ယဘၣ်က့ၤလီၤကဝီၤဧါ. က့ၤလီၤကဝီၤလၢတဂ့ၤမ့ၢ်ကဲန့ၣ် တၢ်မုၢ်ခံမုၢ်ဟါကဲန့ၣ် အစ့တပံးလၢၤဘၣ်. တဲတၢ်ပီကတၢၢ်ဒီး တၢ်တနၤန့ၣ်လါကပီၤလီၤကဒီးက့ၤ တၢ်တဲဝဲတစဲးဖိတမှဲဖိန့ၣ် သ့ၣ်ခီၣ်ထံးဒုးကွၢ်လီၤဖျါလီၤ. လၢသ့ၣ်ခီၣ်ထံးန့ၣ် တၢ်ကလုၢ်သီၣ်တခါနၤဧၢ, ဝ့ၢ်ဖု, ဝ့ၢ်ဖု, မတၤတဂၤလီၤ. အသုသ့ၣ်အိၣ်ဘှံး တတဲတၢ်နီတစဲးလၢၤဘၣ်ဒီး အိၣ်တဘျီဝဲတၢ်ကလုၢ်သီၣ်ဒီး ဝ့ၢ်ဖု, ဝ့ၢ်ဖု, သုသ့ၣ်ကွၢ်လီၤ အ့ဟ့ မ့ၢ်မတၤတဂၤလဲၣ်. တၢ်ကိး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 တဘျီဝဲလီၤဒုး ပှၢ်ဖုဒူပူၤတကိးဆၢဘၣ်နၤဧၢ. အကိးဝဲထံၣ်အါထံၣ်အါလီၤဒုး တဘျီဝဲလီၤဒုး တၢ်ကလုၢ်န့ၣ်သီၣ်ယံၤထီၣ်, ယံၤထီၣ်ယံၤထီၣ်လီၤ အလီၤမၢ်, အတၢ်ကလုၢ်သီၣ်လီၤမၢ်နၤ အိၣ်တဘျီဖိန့ၣ်လၢအယံၤန့ၣ် တၢ်တဲဝဲတၢ်ဟဲကဒီးတခါနၤ ဟဲဘူးထီၣ်, ဘူးဒီးဘူးဒီးဟဲပၢၢ်လၢတၢ်ပိာ်မုၣ်တဂၤတၢ်, တၢ်ပိာ်မုၣ်တဂၤဒီး ကဘၣ် 10 ဂီၤ 10 ကွံန့ၣ် ဒိၣ်ပိာ်မုၣ်ဂ့ၤမး, ယကိးဝဲ ဝ့ၢ်ဖု, ဝ့ၢ်ဖု, ဝ့ၢ်ဖုအီၤ, ဝ့ၢ်ဖု, ဖုဒူကူအတၢ်ကိးလီၤဒီး အဝဲကိၢ်ရူရီယံၤနၤဧၢ, နတဘျီန့ၣ် အဖုဒူကူကွၢ်လီၤဒီး တဲအီၤဘၣ်လဲၣ်လံမုၢ်, နဟးဖျီဟးလၢမုၢ်ခံမုၢ်နၤ ဟုနဟဲကိးမးဖုလဲၤလိာ်လၢမုၢ်ကၢၢ်တဂၤလံဒီး မတၤတဂၤလီၤ. တၢ်တဲအီၤဖုဧၢ, ယပၢ်ကိးနၤဧၢ, နဟဲတၢ်အံၤတၢ်ဘၣ်လၢယပၢ်လီၢ်ယပၢ်ကျဲ, ယပၢ်ကိးနၤတဲဝဲလဲၤအိၣ်ကိးလဲၤမံအိၣ်ကိးလၢန့ၣ်မး, နဟဲတၢ်ဒီး တၢ်နမၤဘၣ်လၢသ့ၣ်ခံမံတသ့မံတဘၣ်ဘၣ်န့ၣ်, ဖုဒူကူကွၢ်လီၤက နလံာ်ပှၤသံတၢ်ကန့ၣ် တၢ်ဘီၣ်သိၣ်ဝံဘီၣ်သိၣ်နါဝဲန့ၣ်, ဖုဒူကူတဲအီၤလံမုၢ်, အက့ၤတဲနပၢ်န့ၣ် မ့ၢ်ဘၣ်သးလၢဟဲကိးန့ၣ် မ့ၢ်နပၢ်ဟဲလၢကစၢ်န့ၣ်, ဖုဖုတလဲၤလီၤဘၣ်ဒီး, အီၣ်မကၢ်န့ၢ်ဧါနၤ သံသူၣ်က့ၤအဝဲက့ၤဝဲနၤ, ဖုဒူကူလၢတၢ်လီၢ်ခံန့ၣ်, လံာ်ဖိလံာ်ဖိလံာ်ဖိ, ဆဲးထီၣ်ပာ်ကျိ ဆဲးထီၣ်ပာ်ကျိ မၤလၢကျိချံဘၣ်သးတၢ်အူတၢ်ပီးလၢဆူၣ်ဆူၣ်ခါန့ၣ်နီၤဖုဒဲး အဝဲတဘျီနၤဝဲပတကျိးလီၤက့ၤ လိာ်ချံဃဲဃဲန့ၣ် တၢ်ပတမၤလီၤဝဲလၢ လိာ်ချံလၢအဂၤတဖျၢၣ်န့ၣ် တၢ်တဲဝဲလၢက့နၤ တၢ်တဲဝဲဝါဆှံအကပၤန့ၣ် အ့ကွဲးလဲၤလဲၤ, ဖုဒူကူသ့ၣ်ညါဝဲကခးဘၣ်တၢ်ဖးဒိၣ်ဝဲ, အဝဲတဘျီဖိန့ၣ်လၢ အယံၤန့ၣ်တၢ်ဟဲမးတီယုၢ်, တီယုၢ်န့ၣ် ဟဲယီၤသ့ၣ်လၢသ့ၣ်ဒ့ဝၣ်ဒ့သီၣ်ပြဲးပြး, ပြဲးပြးန့ၣ် ဟဲဘူးထီၣ်ဘူးထီၣ်န့ၣ်, အဝဲဖုဒူကူကနၣ်ဝဲ အ့ ယသးပှၢ်လံယၤအံၤ, သ့ၣ်ယဲၢ်ဖိမ့ၢ်ယထ့ကန့ၢ်ဒီးဘၣ် ကဲလံာ်ဖိ, နခးလၢနၤထံၣ်ဖုဒဲး, ဖုမ့ၢ်ဟ့ၣ်နၤလၢတၢ်ကလုၢ်လၢခးန့ၣ်ခးနီၤ မၢဝဲစီၤသ့ၣ်မ့ၢ်န့ၣ်, တၢ်တဲအီၤဖုဘၣ်နီတမံၤဝဲလဲၣ်, ခီခီဒီးတဘျီဖိန့ၣ် ပၢၢ်ထီၣ်လၢ ဖါတံၢ်န့ၣ် ကဘၣ်ပှၤ 20 30 ဘျဲၣ်န့ၣ်, ကွၢ်တၢ်လၢသ့ၣ်ခံန့ၣ် အိ ဖါတံၢ်, အိ ဖါတံၢ်အီၤ, အိ ဖါတံၢ်, နမၤမနုၤလၢသ့ၣ်ခံလဲၣ်, ဒီးယမၢမးယဒံၣ်ဟဲကိးနၤ ယဖိဟဲကိးနၤတၢ်, နတ့နီၢ်မးနသးနီၢ်ကတုၤဒီး, ဟဲက့ၤလီၤလၢသ့ၣ်ခီၣ်ထံးမး, အလဲၤမံလၢယဟံၣ်လၢယဃီန့ၣ် ဟဲဘၣ်တၢ်လၢထံဆၣ်ပူၤအံၤတၢ်လီၢ်တၢ်ကျဲဒီး, ကဘၣ်အံးဘၣ်ကွၢ်နၤက့ၤသၢန့ၣ်, မ့ၢ်လၢဖုဒူကူအီၤဒီး တၢ်တဲအီၤဖိဒိၣ်, တၢ်မုၢ်ခံမုၢ်ဟါမုၢ်ဃ့ၢ်မုၢ်နၤယါအံၤန့ၣ် ထီၣ်ထီၣ်လီၤလီၤတမုာ်ဘၣ်နၤ ဒီးတမံၤဂ့ၤတမံၤဂ့ၤဒီးလၢခဲမုၢ်ဆ့ၣ်တသ့အီၤ, တၢ်တဲအီၤဖါတံၢ်တသ့ဘၣ်, ဝံသးစူၤလီၤနၤ, ဟဲက့ၤလီၤထံး, ဟဲဒီးယဟဲဒီးယဟဲ, ကၠီၣ်မးဒီးအဲၣ်မုၢ်အဲၣ်ခိၣ်ဒီးသဲမုၢ်သဲသးသဘျုးလၢတၢ်ခါညါဧဲ, တၢ်တဲအီၤဟဲက့ၤလီၤ ဒီးထံဖိနိဖိလၢအံၤ, ဟဲက့ၤလီၤခီ မ့ၢ်ချ့ လၢန့ၣ်ဂၤန့ၣ် တၢ်တဲဝဲတက့ၤလီၤဘၣ်နၤ ကိးကိးကိးဒီးဖုဒူကူတၢ် တၢ်တဲအီၤဒီးဖိဒိၣ်, တမံၤဂ့ၤတမံၤဂ့ၤ ပှၢ်နမုၢ်ခံမုၢ်နၤကဲနီၤ ကိးလၢသ့ၣ်ခီၣ်ဒ်န့ၣ် တပျံၤတၢ်နီတစဲး မုၢ်ယီၤဒီးယီၤလံဒီး တမံၤဂ့ၤတမံၤဂ့ၤဒီး နဟဲထီၣ်တဲသကိးလၢသ့ၣ်ခံလၢသု, တၢ်တဲအီၤဖါတံၢ် လဲၤထီၣ်လၢနအိၣ်နအဲၣ်အီၤ, တအဲၣ်ယၤလဲၣ်, ပှၤကညီကဒဲကဒဲလီၤ တၢ်တဲအီၤဟဲထီၣ်ခီဖိဒိၣ်, နဟဲထီၣ်ဒီးတဲလၢသ့ၣ်ခံဒီးကိးညါတစဲး, တဘျီန့ၣ်နဂၤန့ၣ် နလၢသ့ၣ်ခီၣ်ထံးန့ၣ် ပဟဲဆိဒီးဝဲသးန့ၣ် ဟဲထီၣ်လံ, ဟဲဝးဒီးသ့ၣ်ကပၤသီၣ်ဃဲ, ဃဲဃဲနၤ ပှၤတယၢၢ်တၢ်န့ၣ်ဖးဃၢညါ, ဖုဒူကူတၢ်လံာ်ဖိ, အိၣ်လီၤနကဆီကမျိၤဟီဖုဒဲး, စီၤသ့ၣ်မ့ၢ်ကွၢ်ကီးမဲာ်တၢ်တဲဖု, ကဆီကမျိၤဖဲလဲၣ်ဘိလၢ်လၢအဖုဘိမ့ၢ်အထီဘိလီၤ, အ့ တၢ်တဲလီၤတူၢ်သံဖိ ယမ့ၢ်တဲလိာ်ကွဲတၢ်ဘၣ်, စီၤသ့ၣ်မ့ၢ်, လၢ လၢအထီတဘိန့ၣ်သု, အဖုဘိန့ၣ်ကခးမတၤလီၤ, ဖးဖျဲးပညိၣ်လီၤအကျိလံ, လၢသ့ၣ်ခီၣ်ထံးန့ၣ် ဟဲထီၣ်အသီၣ်ညါမးဃီဃာ်ဘူးထီၣ်, ဘူးထီၣ် ပှၤစီၤသ့ၣ်မ့ၢ်ကွၢ်န့ၣ် မဲာ်သးဟံးလဲၤမးဂီၤ ဂီၤနၤ တသီၣ်တသဲဘၣ် တၢ်တဲဝဲ မ့ၢ်တၢ်ဘီၣ်သိၣ်ဘၣ်သးအီၣ်ဆၣ်ဒ်မၤသီၣ်သဲကလုာ်ဝဲလဲၣ်, တဘျီန့ၣ် အတၢ်ဟဲထီၣ်ဘူးထီၣ်ဘူးထီၣ်လၢတံၤတုၤကွၢ်ဖျါန့ၣ် ကွၢ်ဝဲတၢ်ဖျါမးဖးဂီၤ တၢ်ဖးသူဒီဒုညါက့ၤ, တဘျီဖိန့ၣ်ဖုတဲအီၤ ကဲဖုလံၤဧၢ, ဖၢတခီ လၢဖၢတခီန့ၣ် တၢ်တဲဝဲစီၤသ့ၣ်မ့ၢ်တၢ်ပဆ့ၣ်ဝဲလိၤလိၤမဲာ်သးချံမဲာ်တူၢ်ဂီၤကဆူန့ၣ်, စီၤသ့ၣ်မ့ၢ်ခွဲးလီၤဝဲကျိန့ၣ် အကျိပီဒီးဖဲန့ၣ်တထံၣ်လံနၤဧၢနၤ ထီၣ်တုၤလၢကျိပီဒီးဖဲန့ၣ်ထံၣ်န့ၣ်, တၢ်တဲဝဲပၢ တဘျီန့ၣ် ပှၤကညီထီၣ်ဝဲလၢဘီၣ်သိၣ်ပှၤသံအကလုၢ်န့ၣ် တၢ်ပလီညါမး ဘူ လၢသ့ၣ်ခီၣ်ထံးန့ၣ်, အိၣ်တၢ်တဲဝဲတုၤလၢလီၤတၢ်လၢသ့ၣ်ခီၣ်ထံးန့ၣ် ပှ့ၤကဲထီၣ်ဝဲဘီၣ်သိၣ်ဖးတၢ်အံၤတဒုန့ၣ်, နပဟဲထီၣ်ဝဲလၢသ့ၣ်ခံလံနၤဧၢ, ဝဲတၢ်တဲဝဲစီၤသ့ၣ်မ့ၢ်န့ၣ်, ပှၤတၢ်ပတံၤလီၤဂုာ်လီၢ်ကျိယံၤလီၤနၤဧၢ. တဘျီန့ၣ် ဘီၣ်သိၣ်တဒုန့ၣ် တၢ်သ့ၣ်န့ၣ်ဆံးဝဲလၢအဂီၢ်ဒီး ဘီၣ်သိၣ်တဒုဃီဒီးမၤသးဖျဲၣ်လံကဲနၤ, အတၢ်ဟဲတီၢ်ဆံးညါတခွဲးဒီးဖဲန့ၣ်ခံခါဒီးသၢခါနၤ, တဘျီဃီလၢသ့ၣ်ကြၢးပူၤန့ၣ်, အဖုလံၤပကွၢ်ဃီဖးအုးအမဲာ်တၢ်တဲအီၤ ဟ့ ဖုလံၤနကွၢ်မၤပျုၤအီၤ တၢ်တဲအီၤ ဟု နစွဲလါဖဲလဲၣ်ခးဒီး ဖးအုးအန့ၣ်တမၤဝဲလၢကျိချံပှၤသးတၢ်အူတၢ်ပီဒီး, ဖးပျဲၢ်ပညိၣ်အကျိခွဲးဃီကျါ, ကျါ, ခွဲးဝဲတထီၣ်, နဘီၣ်သိၣ်တဒုန့ၣ် ပတခါထီၣ်ကဒီးဝဲအစုဒ့မ့ၢ်န့ၣ် ဃီဃာ်ဃီဃာ်ခံခါသၢခါန့ၣ် ပတအုးဝဲလၢဒဲဖိကၠီၣ်ခီၣ်ထံးန့ၣ် ကိးဝဲဒဲဖိကၠီၣ်ကိးလၢအစုမဲာ်န့ၣ် ပၢလီၤပှီၢ်န့ၣ် တၢ်လီၤပှီၢ်န့ၣ် အသုသ့ၣ်န့ၣ် ဘီၣ်သိၣ်ဝးထီၣ်ဝဲလၢအကျါန့ၣ် မ့ၢ်ဝးဘၣ်ပှၤကူပှၤကူ ဝးဘၣ်ပှၤကညီပှၤကညီသ့ၣ်ညါမး, နတၢ်ပလီၤတဲာ်ဝဲဖဲန့ၣ်သၢဂၤဒဲးလၢသ့ၣ်ခီၣ်ထံးန့ၣ်, လီၤတဲာ်ယါမးလၢသ့ၣ်ခီၣ်ထံးန့ၣ် ပူၤပူၤပူၤ, ဘီၣ်သိၣ်ဖးဒိၣ်န့ၣ်ညိလၢညါ ကၠိ အိၣ်ဝဲတၢ်တဲဝဲအံးဆ့ဆိလိာ်သးလံ, အံးဆ့ဆိလိာ်သးန့ၣ် တဘၣ်ဒီးပှၤဂုၤပှၤဂၤနၤ ဘၣ်လၢစီၤသ့ၣ်မ့ၢ်နၤဧၢ, အိၣ်ဝဲတၢ်တဲဝဲအံးယိထးအုးဝဲစီၤသ့ၣ်မ့ၢ်ထံးန့ၣ် မ့ၢ်တၢ်ဆဲးထီၣ်ဝဲအကျိနၤတၢ်ဘူးကဝံၤညါက့ၤဒီး, ကျိဖျိထၢၣ်ဖိမီၢ်ဖိဖျိလၢကၠီ, အိၣ်ဝဲအံးတဝံၤစီၤသ့ၣ်မ့ၢ်လံ အံးတဝံၤတရူးညါမးစီၤသ့ၣ်မ့ၢ်န့ၣ်, တၢ်ဘံယၤဖိန့ၣ်သီၣ်လၢ ဘၣ်ခီတဖၣ်န့ၣ် သီၣ်လၢဘၣ်ခီတဖၣ်န့ၣ် ပှ့ၤတၢ်တဲဝဲဘီၣ်သိၣ်ဒ်န့ၣ် အ့ၣ်ဝဲစီၤသ့ၣ်မ့ၢ်န့ၣ် ဝးဝဲလၢအစုမဲာ်ဒီး ဝးဝးအ့ၣ်ဝဲလၢအမဲာ်ဒီးအံၤ, စီၤသ့ၣ်မ့ၢ်န့ၣ် ပှၤတၢ်တဲဝဲခိၣ်ဘၣ်ဖျါနၢ်ဘၣ်ဖျါတဘံယၤဖိန့ၣ် ဖးပျဲၢ်ကသံၣ်ထီၣ်က့ၤလီၤ. နတုၤလၢကသံၣ်ထီၣ်ဝဲတဘံယၤဖိန့ၣ် ဘီၣ်သိၣ်ဒ်န့ၣ်ပတုာ်ရီယၤ ဘီၣ်သိၣ်ဒ်န့ၣ် ကွၢ်ဃီၤဝဲစီၤသ့ၣ်မ့ၢ်န့ၣ် ဖျါဝဲလၢတၢ်ဖးဒိၣ်သးမံညီဖးဒိၣ်ဝဲတဒုန့ၣ်, တဘျီန့ၣ်စီၤသ့ၣ်မ့ၢ်န့ၣ်, အဝဲကွၢ်ညါဘီၣ်သိၣ်န့ၣ် မဲာ်သးချံအိၣ်လီၤဂီၤအု တဘံယၤဖိန့ၣ် စီၤသ့ၣ်မ့ၢ်န့ၣ် ပဟဲကညးတကြုးကြုးကြုးဝဲ ပတခွဲဃီၤလၢဘီၣ်သိၣ်ဒ်န့ၣ်အလိၤန့ၣ် လၢအကစၢ်န့ၣ် တခွဲဝဲလၢပှၤကညီလီၤ. ကစၢ်ကွၢ်လီၤသးဖျါလၢပှၤကညီတစဲးတမှဲန့ၣ်, ဘီၣ်သိၣ်ကွၢ်ဖျါလၢသးမံညီန့ၣ် အိၣ်ဝဲတၢ်တဲဝဲသးမံညီန့ၣ် သီၣ်ဝဲလၢအကလုၢ်န့ၣ် စီၤသ့ၣ်မ့ၢ်မ့ၢ်ကိးပသူဝဲတထံၣ်တထံၣ်န့ၣ် သီၣ်ဒ်သိးလၢသးမံညီကလုၢ်လီၤ. ဖုဒူကိးဒီးဖးယွၤကနၣ်ကၠိတၢ်လၢအယံၤန့ၣ်, နတပျ့ၤ, တပျ့ၤတပျ့ၤကဘၣ်မနုၤ 30 ညါက့ၤန့ၣ်, ဘီၣ်သိၣ်ဒုးဘှံး, တၢ်တဲဝဲပူၤတဘံယၤဖိန့ၣ်, ဖုဒူကူန့ၣ် မၤကပီၤထီၣ်ဝဲဆိခံနၤ ထၢက့ၤဝဲစီၤသ့ၣ်မ့ၢ်ထၢၣ်မီၢ်ကျိဖိဝၣ်ဖိဝံၤန့ၣ်, ဟ့ၣ်လီၤဝဲဖးယွၤဒီးသုသ့ၣ်ခံဂၤန့ၣ်ဟဲ တုၤလၢလဲၤဃီၤကွၢ်န့ၣ် ပှ့ၤတၢ်လီၢ်ဘျံးကလးပၢ်တဝဲ, တုၤလၢလဲၤတုၤန့ၣ် စီၤသ့ၣ်မ့ၢ်ဆ့ၣ်နီၤလၢ လဲၤခိၣ်ဖဲန့ၣ် ကသါညါတူၢ်ကူနံၤ, ကူနံၤနထ့သးဃဲ, ဃဲ, တၢ်ပလဲၤကွၢ်ဝဲမဲာ်ညါသံသူၣ်က့ၤတၢ်ဘီၣ်သိၣ်တဒုတဖျိ, ဟၢဖၢလီၤလဲၤကပၤလီၤလဲၤမဲာ်သးညါသံ နစီၤသ့ၣ်မ့ၢ်အလိၤန့ၣ်တဲတသ့လၢၤဘၣ်. နဆ့ကၤလၢအကၤဝဲန့ၣ် ညိၣ်သံညၣ်သံအလိၤန့ၣ်ထီၣ်ဂီၤညါမးတဘိ, တဘိတဘိနၤဧၢ. ဝဲဖးအုးအကၠီယံၤနၤဧၢ, အဝဲကၠီဝဲစီၤသ့ၣ်မ့ၢ်နၤ, အမ့ၢ်လၢစီၤသ့ၣ်မ့ၢ်န့ၣ် ဆ့ၣ်နီၤထ့သးတဘံယၤဖိသးဂၢၢ်လံအဂၢၢ်လံ နပတဲထီၣ်က့ၤတၢ်ပီၢ်ဖု, ဘီၣ်သိၣ်ဒ်အ့ၣ်ဒၣ်ယိထၢယၤမၤယၤနးတကဲးဖိနၤ, အတၢ်ဒီဖုလံ တၢ်အၢတၢ်သီဒ်မၤတနၤဝဲသ့ဖုဒီး တၢ်အၢတၢ်သီမၤတၢ်တနၤဘၣ်, တၢ်အၢတၢ်သီမၤတၢ်မ့ၢ်တနၤဘၣ်ဒီး, ပှၤကလူၤမၤသံတၢ်အၢတၢ်သီဝဲလဲၣ်, ဒီးတၢ်န့ၣ်ဖုဒီးသံအဘီၣ်သိၣ်တဒုန့ၣ်, အတၢ်ဒီဖု, သံသံတသံသံသ့ၣ်ညါဘၣ် ကွၢ်လီၤတံၢ်တဘျီ, သုသ့ၣ်လဲၤကွၢ်ပတၢ်တဲဝဲမဲာ်သးချံဘျီၣ်လၢကၠီဘီၣ်သိၣ်တဒုန့ၣ်, စီၤသ့ၣ်မ့ၢ်ယါကီယါလဲၣ်သ့ၣ်ညါဘၣ်နၤ, အိၣ် စုဒ့လိာ်ကံၣ်ဒုးလိာ်န့ၣ် ဘှ့ၣ်အုလုၢ်အလၢ်, ဘၣ်ဒီးစီၤသ့ၣ်မ့ၢ်ဒုးကဖးဆူၣ်ညါက့ၤတၢ်တဲဝဲ, ဝဲတုၤလၢ နတၢ်တဲဝဲဒၣ်တၢ်ဆၢကတီၢ်လဲၤတရံးသးဘူးထီၣ်ဘူးလီၤလၢ ဂီၤခီ 3 နၣ်ရံၣ် 4 နၣ်ရံၣ်လၢနပၤန့ၣ်, နတၢ်ခိၣ်တၢ်ဃၢၤဖဲန့ၣ်တၢ် ဆၣ်ဖိကီၢ်ဖိမၤဘှ့ၣ်ယုၢ်ကျါ, အသုသ့ၣ်န့ၣ်တအိၣ်ဝဲလၢအယံၤအယီၤဘၣ်, အိၣ်ဖဲန့ၣ်သ့ၣ်ဖဲန့ၣ်တခိၣ်န့ၣ်အခီၣ်ထံးယံာ်လီၤ, တအိၣ်လၢသ့ၣ်ခံဘၣ်, ကွၢ်ဝဲဒီးဘီၣ်သိၣ်ဒ်န့ၣ်, တၢ်ဘံၣ်အဖိန့ၣ်လၢတၢ်ကပၤထံးန့ၣ် တၢ်ဟဲက့ၤကၠါထုး, ထုးနၤဧၢ, ပှၤဖုပှၢ်, ပှၤဖုပှၢ် အကလုၢ်သီၣ်ဒီး ပၢ်, ပၢ်ဧၢ, ဟဲက့ၤဘူးထီၣ်ဘူးထီၣ် ဟဲက့ၤတုၤ တုၤလၢဟဲက့ၤတုၤလီၤဒ်န့ၣ် ပၢၢ်ပၢၢ်ဒီးလၢပှၤမုၣ်ပှၢ်တဂၤန့ၣ်, အဖိဖဲန့ၣ်ခံဂၤ ပိာ်မုၣ်ဖိတဂၤ ပိာ်ခွါဖိတဂၤ ပိာ်ခွါဂၤမၤသးဆံးကဲး, အသုသ့ၣ်န့ၣ် ပဟဲကွၢ်လီၤဝဲဘီၣ်သိၣ်န့ၣ်နၤ သံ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 လၢဒၣ်တၢ်တဲဝဲဒၣ်တၢ် အသုသ့ၣ်န့ၣ် လဲၤဟီၣ်ဘၣ်လၢဘီၣ်သိၣ်န့ၣ် ဖုဒူကူကွၢ်ဆါမဲာ်နၤ ဖုဒူကူကွၢ်အ့ဟ့ တၢ်အၢတၢ်သီဒီးမၤလံာ်မၤမၤနဘၢဘၢ ကဲဖုလံ နထးအုးဒီးနဒီကဆီမဲာ်ဝဲန့ၣ်ဒံး နစဲညီထံၣ် ဘၣ်ဃးလၢအဖိခံန့ၣ်ခံဒုန့ၣ် မ့မ့ၢ်လၢအမိၢ်ပှၢ်ဒုး အဖုကမၤတထံၣ် စီၤအုးအါဒီးထးအုးဒီးဒီးစှ့ စီၤသ့ၣ်မ့ၢ်ဒုးတမၤဘူးဘၣ် ဖုတမၢအီၤနီတမံၤဘၣ်နၤ တဘျီန့ၣ်လဲၤဝါဂီၤလံ လဲၤဝါဂီၤလံန့ၣ် ပှ့ၤတၢ်တဲဝဲဖုဒူကူန့ၣ် လဲၤကနီဝဲတၢ်မုၢ်ပှၢ်တဘိန့ၣ် တၢ်မုၢ်ပှၢ်န့ၣ် ကိးပသူညါအ့ ဖီၣ်ယၤတဂ့ၤ နသးပှၢ်နသွံၣ်သံလံ ဖီၣ်ယၤတဂ့ၤ အ့ တၢ်တဲအီၤလီၤတိၢ်သံမုၢ်ပှၢ် ယဖီၣ်နၤတဂ့ၤယၤလဲၣ်ဟု ဝ့ၢ်ကီထၢဒဲးဝဲတၢ်မုၢ်ပှၢ်တဘိန့ၣ်မ့ၢ်နၤဧၢ ပိာ်မုၣ်မၤနၢၤပိာ်ခွါ မ့ၢ်ပိာ်ခွါမၤနၢၤပိာ်မုၣ်လဲၣ် လၢန့ၣ်ခံဂၤန့ၣ် ပှ့ၤအဖိသၣ်ဖဲန့ၣ်ခံဂၤန့ၣ် ဟီၣ်န့ၣ် ပှၤတၢ်ပိာ်ခွါမိၤဆိ တၢ်ပိာ်ခွါလဲၣ်လၢအဖိခွါဖိတဂၤန့ၣ် ပှ့ၤဟီၣ်ကိးပသူဖးဒိၣ်ဆံ ဖးအုးအါတၢ်ဂီၤကပၤဒီးန့ၣ် ဆူ သံဝဲဖဲန့ၣ်တဘျီဃီနၤ ဒီပုၢ်ဝဲၢ်ဖဲန့ၣ်ခံဂၤန့ၣ် သံလီၤဒုးကဲထီၣ်လၢ ဘီၣ်သိၣ်ဖိ ဘီၣ်သိၣ်မိၢ်ကနီဖိတဒုဒီး ဘီၣ်သိၣ်ဖးကနီဖိတဒုန့ၣ် နမိၢ်န့ၣ်ကိးဖှး အမိၢ်ကိးဖှးတဘျီဖိန့ၣ် ကလိၣ်ထီၣ်သးလၢဘီၣ်သိၣ်ယၤသ့ၣ်ညါဘၣ် ဖုဒူကူပကဲမၤတတီဖဲနၤကိးကနံၤဒီးကိးကနံၤန့ၣ် ဖုဒူကူထဲဒီးညါမးထး ကိးကနံၤန့ၣ်ဟဲထီၣ်မၤဒီဘိန့ၣ် ဖုဒူကူပဲာ်ဝဲတၢ်ကပၤဖး အိၣ်တၢ်မုၢ်ပှၢ်တဘိန့ၣ် ငွဲၣ်လူၤဂဲၤပလုာ်တကလုာ်သီၣ်မးလၢဘီၣ်သိၣ်န့ၣ် တၢ်တဲဝဲပၢ နဘီၣ်သိၣ်မိၢ်ပှၢ်ဝဲဒ်န့ၣ် ကိာ်ဘိသီၣ်တဲာ် ဖုဒူကူစုဒ့ဖးဆူၣ်ညါ မၤတၢ်တၢ်န့ၣ် နတဘျီန့ၣ် ငွဲၣ်လူၤတၢ်စုသ့ၣ်သံဝဲဖဲန့ၣ် ကဲထီၣ်ဝဲဘီၣ်သိၣ်န့ၣ် ဘီၣ်သိၣ်ဝံၤဘီၣ်သိၣ်နၤ သုသ့ၣ်န့ၣ်သံညါဘၣ်ဖဲန့ၣ်မုၢ်ဆူန့ၣ် စီၤသ့ၣ်မ့ၢ်ကွၢ်ဒီး တၢ်တဲအီၤဖု အသုတၢ်သုတၢ်ဘီယဲနၤ မၤလၢပှၤလၢဖးဖဲန့ၣ်ဒုဒု အဝံၣ်တပသံယၤထံၣ် နတၢ်ဘၣ်ယၤပှၤနၤ ဖုဒူကူတၢ်လံၤဖိ ပဟဲဘၣ်လၢတၢ်လီၢ်တၢ်ကျဲဝဲအကၠိဆူလီၤ ကဲ တမံၤဂ့ၤတမံၤဂ့ၤ တၢ်ပတအီၣ်မ့ၤဖီအီၣ်မ့ၤဖီထံဘၣ် ဘီၣ်သိၣ်တရၢပပာ်အီၤဖဲဝံၤလီၤ တၢ်လၢဂုၤဂၤမ့ၢ်လီၤကတၢ်ထံၣ်လီၤကတၢ်အီၣ်ဝံၤလီၤ လီၤကတၢ်န့ၣ်ကဲတၢ်ဂ့ၤသံဂ့ၤမး ကဲ ပလဲၤဆူညါတခီ အသုသ့ၣ်န့ၣ် ပထွဲဒီးခီန့ၣ်လဲၤ ကဒီးဝဲဆူညါနၤ လဲၤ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 တဘျီဖိန့ၣ် တုၤလၢကစၢၢ်ကၠီၤခံလၢတၢ်လူၤပျိၤခိၣ်ကၠီၤခံဘးခီတပၤန့ၣ် ကွၢ်ထီၣ်ဝဲပှၢ်ဖျါဝဲဖဲန့ၣ်တဘ့ၣ်န့ၣ် သူကြ့လီၤဒၣ် ပှၤကွၢ်ဝဲပှၢ်တဘ့ၣ်န့ၣ် ဖးဒိၣ်ညါက့ ဖုဒူကူကွၢ်ဒီးယၤခီ ယၤခီဆိကမိၣ်တၢ်တဘျီဖိန့ၣ် အါ တၢ်တဲအီၤဖုလံၤ မ့ၢ်တုၤလၢပှၢ်ဖးသူတဘ့ၣ်ဒုး ဘူၣ်ထီၣ်ဘူၣ်လီၤလံ ဖုတဲ ပှၢ်တဘ့ၣ်န့ၣ် ပလဲၤမ့ၢ်တုၤန့ၣ် ပမ့ၢ်ခီဂီၤဒီးလၢဘးခီပၤန့ၣ် ပကဘၣ်လဲၤကဒီးဝဲပှၢ်ဖဲန့ၣ်တဘ့ၣ် ပှၢ်တဘ့ၣ်န့ၣ်လီၤ တၢ်တဲအီၤဖုတဲ ပှၢ်ဖဲတၢ်မဲာ်ညါဖဲန့ၣ်တဘ့ၣ်လီၤ နာ်က့ဒုး ဖုဆိကမိၣ်ဒုး ပှၢ်တဘ့ၣ်ပကဘၣ်လဲၤဒုး တဘျုးလၢသီလံညါသ့ၣ်ညါဘၣ်ဖုတဲ တၢ်တဲအီၤဒီးဖု နကွၢ်လီၤကစၢၢ်အီလၢ်ခဲ မ့ၢ်နလီၤကဲယၤ တၢ်တဲအီၤလီၤတကဲယၤလဲၣ်ဖုလံၤ လီၤကဲဝဲသ့ လီၤကစၢၢ်န့ၣ် မုၢ်ဒိၣ်မ့ၢ်န့ၣ်ထီၣ်ကစၢၢ်ဒံး ကဲ လီၤတခီ မ့ၢ်တုၤလၢတၢ်ခီၣ်ထံးမးဒီး ပကမၤအီၣ်မၤအီအိၣ်ဘှံးအိၣ်သါ အတဘျီန့ၣ်သုသ့ၣ်န့ၣ် ပဟဲလီၤဝဲကစၢၢ်နၤ ဟဲလီၤ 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 ပိာ်လီၤဝဲတၢ်န့ၣ် ပှၤတဂီၤမုၢ်ထူၣ်နၤ ဘၣ်ဖဲနၣ်ရံၣ် 10 ဘျဲၣ်ဘျဲၣ် 10 နၣ်ရံၣ်န့ၣ် ဟဲတုၤဝဲလၢကစၢၢ်ခီၣ်ထံးန့ၣ် သုသ့ၣ်ပှၢ်အိၣ်ဘှံးအိၣ်သါ ဒိထီၣ်ဝဲမ့ၤ ဒိထီၣ်ဝဲထံတၢ် အီၣ်ဝဲဒၣ်တၢ်ဟိညၣ်ဃ့လၢအဝဲခးန့ၢ်မဟါလၢ ဖးအုးအခးဝဲတၢ်ဟိဖးဖိတဒုန့ၣ် တၢ်ဃ့ပှၢ်တဘျီန့ၣ် တၢ်မၤဃ့မၤလဲၤအီၣ်ဝဲကၠၢ်နၤနၤ အသုသ့ၣ်မၤအီၣ်မၤအီဝံၤန့ၣ် အနကနၣ်မုၢ်တချုးထူၣ်ဘၣ်န့ၣ် မုၢ်တချုးဘၣ်လီၤလၢဟါခီဘၣ်န့ၣ် အသုသ့ၣ်န့ၣ် ပိာ်မ့ၤအီၤထံဝံၤ တုၤလၢအီၣ်မ့ၤအီၤထံဝံၤတဘျီန့ၣ် ကွၢ်လီၤဝဲအမဲာ်ယၤခီ ယၤခီအါ နပကဘၣ်လဲၤဆူညါတကဲးဒံးယၤသု အိၣ်ဘှံးအိၣ်သါဖဲသ့ဒံးဘၣ်လဲၣ်နၤ တၢ်တဲအီၤဒီးသ့ၣ်ညါဖု မ့ၢ်ဘၣ်သးလဲၤဆူညါဒီးလဲၤသု တၢ်လံၤဖိဧၢ ပကဘၣ်လဲၤဆူညါဝဲ တၢ်မုၢ်ပှၤဘၣ်လီၤခဲအံၤဒီး အသုသ့ၣ်ဝံဒီးကဒီးဝဲထၢၣ်ဖိမီၢ်ဖိန့ၣ် ပျၢ်ထီၣ်ကဒီးဝဲဒၣ်ဖုဒူကူအခံန့ၣ် အသုသ့ၣ်န့ၣ်လဲၤ လဲၤလဲၤလဲၤတၢ်န့ၣ် ပှၢ်တၢ်တဲဝဲဖျိးတဘူးညါက့ဘၣ် နတၢ်တဲဝဲပှၢ်လဲၤဝဲတုၤလၢ နတၢ်တဲဝဲတၢ်လီၢ်ဆၢအိၣ်တတီၤက့ မၤသးဒ်သိးကွၢ်လၢ်ပူၤယါန့ၣ် တၢ်တဲအီၤဒီးဖု ပတိၢ်လၢတၢ်တြီဖိတြီမုၢ်ဒီး မၤယါလီၤ ဘၣ်ခီဧါ တၢ်တဲအီၤလံၤဖိ ဘၣ်ခီဂီၤဝဲသု အသုသ့ၣ်ပလီၤဝဲတၢ်တြီပူၤန့ၣ် လီၤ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 တၢ်တြီဖဲန့ၣ်တုၤတဘျီဝဲလီၤဒီး နဝဲထံၣ်ဝဲလၢ တၢ်သံလီၤဖဲန့ၣ်တခါနၤ အိၣ်အဝဲထံၣ်ဝဲတၢ်သံန့ၣ် တၢ်တဲဝဲထံၣ်လၢ ဘီၣ်သိၣ်သံနၤဧၢ ဘီၣ်သိၣ်သံဖဲန့ၣ်ဒုန့ၣ် တၢ်ဘၣ်ဒီးသံဒုကန့ၢ်လၢနွံလံအသု ဝဲဘံၣ်ဖျိလံအညၣ်သးဘုလါဖီညါမးဧၢ လၢာ်ထီလံနၤဧၢ တၢ်တဲအီၤဝဲဖု, ဘီၣ်သိၣ်ဒ်အသံလံဒုးမ့ၢ်အဘၣ်မနုၤလီၤ. ဖုဒူကူန့ၣ်ကွၢ်တၢ်တဲအီၤ ဘၣ်ဒီးဖုလံၤ, ဖုဆိကမိၣ်ဒ်တၢ်လၢဘီၣ်သိၣ်န့ၣ်က့ၤအဒုၣ်အဒါအိၣ်လီၤဖုတဲ, ဒ်သိးမ့ၢ်တအီၣ်ဒီးထီၣ်တံၢ်ထီၣ်မံၤထီၣ်ဘၣ်တဒုဒုလၢအထီၣ်ဖးန့ၢ်တရၢန့ၣ်မၤတဂ့ၤ. ယဘီၣ်သိၣ်ဘီၣ်သိၣ်ဘၣ်တူၢ်စိဘၣ်ဒီးဘီၣ်သိၣ်တဒုဒုကတီၢ်ဘၣ်လၢ အကစၢ်လၢသု, ကဲ, ပထီၣ်က့ၤလၢဘၣ်ခီတပၤဒီး, အဝဲနၤသုသ့ၣ် ပထီၣ်ကဒီးဝဲယူထီၣ်ဝဲပျံၤမုၢ်ဆှီၣ်ဘိဝံၤန့ၣ် လဲၤကဒီးဝဲဒၣ်လဲၤထီၣ်ဝဲပာ်လၢတၢ်ဖီခိၣ်ပၤန့ၣ် ပှၤကွၢ်လီၤဝဲ, နကွၢ်လၢ်ဖိအံၤဒုးတဘံထဲန့ၣ်ညါမုၢ်, အသုသ့ၣ်ထီၣ်ဝဲတုၤန့ၣ်မုၢ်ဘၣ်လီၤန့ၣ်ညါနၤ ဖဲန့ၣ် 2 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် အလံၤဖိဧၢ ပကဘၣ်လဲၤကဒီးဆူညါတစဲးဖိဒုး ပကဘၣ်ဃုလီၢ်ဃုကျဲလီၤ. တဲဒၣ်ကတၢၢ်ဒီး လၢတၢ်မဲာ်ညါန့ၣ် တၢ်သီၣ်ဖြီဖြး, ဖြီဖြး, ဟ့ၣ်တၢ်ဒီးလံၤဖိ, တၢ်တဂ့ၤ တၢ်တဂ့ၤ, သုသ့ၣ်န့ၣ်အိၣ်ဘှံးဃာ်, အိၣ်ဘှံးပ့ၤန့ၣ်ပှၤ, နလဲၤကကၠီတၢ်ကယီ, ကယီကယီတဘျီအဝဲန့ၣ်လၢ တၢ်မဲာ်ညါဖဲန့ၣ် အဝဲထံၣ်ဝဲတၢ်အိၣ်ဖဲန့ၣ်တခါနၤဧၢ, ကွၢ်ဝဲဒၣ်မၤသးတၢ်ခဲတကဲးကဲးဒီး ဖျါတဖျါမုၢ်နီၤဘၣ် နတၢ်ဂီၤဂီၤ, ဂီၤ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 နၤဧၢ, ဖျါဂီၤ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 နၤ. ဖုဒူကူကနၣ်ဒၣ်မတၤဒုးအကၠိလဲၣ် တၢ်တဲအီၤ ဟ့ၣ်လံၤဖိလံၤဖိ, မတၤဒုးတမံၤလီၤ. အစီၤသ့ၣ်မ့ၢ်န့ၣ်ကွၢ်ကွၢ်အံၤ တၢ်တဲအီၤဖုဖု, ဘီၣ်သိၣ်ဘီၣ်သိၣ်. ဖုဒူကူန့ၣ်ဒံဒူမဲာ်သးချံယၤခီယၤခီ တၢ်တဲအီၤဖုလံၤ, မ့ၢ်ယၤနၤ, လၢတၢ်မဲာ်ညါန့ၣ် လဲၤမၤဂီၤ, ဂီၤဂီၤဂီၤနၤဧၢ. တၢ်တဲအီၤဖုလံၤ, မ့ၢ်ဘီၣ်သိၣ်ဘၣ်လဲၣ်, မ့မ့ၢ်ဘီၣ်သိၣ်ဒုးဖုကဘၣ်နၢဘၣ်ကၠိဝဲသု. တၢ်တဲအီၤဖု, ဘၣ်ဒီးဘီၣ်သိၣ်ဝံဘီၣ်သိၣ်နၤသု မုၢ်ဘၣ်လီၤ မုၢ်ဟါလီၤ မုၢ်ကဟါလီၤလီၤနထံၣ်ဧါန့ၣ်. ဖုဒူကူကနၣ်ဒၣ်အံၤလံၤဖိ, မ့ၢ်တၢ်န့ၣ် မ့မ့ၢ်လၢဘီၣ်သိၣ်ဝံဘီၣ်သိၣ်နၤနခးဒံးမးဖုတဲ. အတၢ်စီၤသ့ၣ်မ့ၢ်ဒီးစီၤသ့ၣ်မ့ၢ်က့ၤလီၤ. နတၢ်တဲဝဲဒၣ်ဝဲကွၢ်ဝဲန့ၣ် ဖျါလၢဘီၣ်သိၣ်နၤဧၢ, ဘၣ်ဆၣ်သနာ်က့န့ၣ် အတၢ်ဖျါဒုးတဖျါလီၤတံၢ်ဘၣ်. နခူပူၤပှၢ်ပူၤဒုးဆိကမိၣ်ဝဲတၢ်အိၣ်ဂီၤဂီၤယါန့ၣ်ဒုးကဘၣ်မ့ၢ်ဒီးဘီၣ်သိၣ်ဒၣ်ခီ. စီၤသ့ၣ်မ့ၢ်န့ၣ် ပာ်ညိၣ်ဂီၤဝဲဒၣ်အမိၢ်ကျိခိၣ်လံ. အဝဲတၢ်တဲဝဲလၢ တၢ်မဲာ်ညါန့ၣ် တၢ်သီၣ်ဖြီဖြး, ဖြီဖြး, လဲၤလၢအံၤတထံၣ်ထံၣ်, လၢန့ၣ်တထံၣ်ထံၣ်, သီၣ်ဖြး, ဖြး ကၢ်သိးတဟးကွၢ်ဝဲသ့ၣ်လၣ်ဝါလၣ်တစိၤက့ၤ. အဝဲစီၤသ့ၣ်မ့ၢ်န့ၣ်ကွၢ်, ကွၢ်ကွၢ်ကွၢ်တဘံၣ်အဃိန့ၣ် တၢ်တဲဝဲပှၤ တၢ်လီၤပျီလီၤတစဲးဖိ စီၤသ့ၣ်မ့ၢ်န့ၣ် ထံၣ်ဝဲလၢဘီၣ်သိၣ်ဖးတၢ်အံၤဝဲန့ၣ်လံ. ဝ့ၢ်ဘီၣ်သိၣ်န့ၣ် တၢ်တဲဝဲကွၢ်ဝဲဖျါလီၤအကပၤန့ၣ်တဘျီန့ၣ်, စီၤသ့ၣ်မ့ၢ်န့ၣ်ပၢ ဒ်သိးမၤလၢအထိၣ်ကံၢ်ထီၣ်က့ၤနၤဧၢ. လၢစီၤသ့ၣ်မ့ၢ်န့ၣ် ထံၣ်ဝဲပှဲၤမဲာ်ဘျီန့ၣ် တၢ်တဲအီၤဖု, ဘီၣ်သိၣ်ဖးဒိၣ်ဝဲ လၢဖးအုးအန့ၣ် ကွၢ်ဒီးယၤခီယၤခီ ပှၤဖးအုးအန့ၣ်က့ ထံၣ်ဝဲဘီၣ်သိၣ်က့ၤနၤဧၢ. ပခွဲးဘၣ်ကၠီန့ၣ်, လၢလံလၢကျိးဒီး ကတဲဝဲခးသၢခးသၢန့ၣ်ဧါ. ပှၤဟ့ၣ်ကစၢ်ဒီးစီၤသ့ၣ်မ့ၢ်အခံဧဲ, နတဘျီန့ၣ် ဖးပျဲၢ်ပညိၣ်ဂီၤကျိနၤ, စီၤသ့ၣ်မ့ၢ်ပညိၣ်ဂီၤကျိဒီး ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်န့ၣ် တၢ်ခဲကျါပာ်ဂၢၢ်ဒီးဖဲန့ၣ် လဲၤမၤဂီၤန့ၣ် ပကွၢ်ဃီၤဝဲ ပကိးပသူဝဲလၢပှၤကညီကလုာ်တဂၤန့ၣ် ပငွဲၣ်လူၤဝဲလံနၤဧၢ, ကိးပသူဝဲဖဲန့ၣ် ပှၤဟးဝဲန့ၣ်တထံၣ်န့ၣ်, ဝဲစီၤသ့ၣ်မ့ၢ်န့ၣ် ပဖုသံပျီၢ်ဃီမးနၤဧၢ, မတၤတဂၤလီၤ. ဘံၣ်ဖိန့ၣ် တၢ်တဲဝဲတၢ်ဘှ့ၣ်နၤ, အဘှ့ၣ်တဘံၣ်ဖိန့ၣ် အသုသ့ၣ်န့ၣ် ကပၢၢ်ဒီးယံလီၤ, ကလဲၤကီကွၢ်မး, တၢ်ကလုၢ်သီၣ်န့ၣ် အ့ဟ့ၣ်လီၤတအိၣ်သံ, ငါအ့လံ မတၤတဂၤခးယၤလၢကျိကလဲၣ်, ဝံကရ့ဆါ, ပာ်အၢၣ်လီၤလၢတၢ်ပိာ်ခွါနၤ, နတၢ်ပာ်အၢၣ်လီၤလၢတၢ်ပိာ်ခွါန့ၣ် တၢ်တဲဝဲကတခွံၣ်တခွီၣ်ဒီး ဖးအုးအါယံလီၤ. ဟဲကီညါထီၣ်အုးထူထူထူဝ့ၢ် ဖုဒိၣ်ကူဖးအုးမၤဆၢပူၤနၤ အဲၣ်ကွၢ်ဝဲတၢ်ပိာ်ခွါဂၤန့ၣ် တၢ်တဲဝဲလိၤန့ၣ်လဲၤညါမၤဂီၤ ဂီၤဂီၤဂီၤနၤဧၢ ပှၤတၢ်အ့ကွဲၢ်ဒီဂၤ ကွ့လ့ပာ်ကၠါဒီဂၤလီၤ တၢ်ပိာ်ခွါဂၤန့ၣ် ချၢဃံန့ၣ် ဘီၣ်သိၣ်စံၣ်ထီၣ်တဒု သးနၢပှၤလိၤန့ၣ် ဘီၣ်သိၣ်စံၣ်လီၤတဒု တပှံၤမိၢ်တပှံၤဖးနၤဧၢ ဘီၣ်သိၣ်တပှံၤမိၢ်တပှံၤဖးနၤ ဝ့ၢ် ဖုဒိၣ်ကူပလၢၢ်ဝဲအတၢ်ကၠိတၢ်ကမီၤဘျီဃီလီၤ ပှ့ၤဖုဒိၣ်ကူပြံမဲာ်နၤဧၢ တၢ်ပိာ်ခွါန့ၣ်တီဟဲ သုတရဲၣ်သုကဲပှၤကူပှၤကညီမ့ၢ်သုကဲ မတၤဂၤလဲၣ်တဲဒံး ဖးပျဲၢ်ထီၣ်အုးဒီးဃဲၤလၢယီၤဒ့လိၤနၤဧၢ ဖုဒိၣ်ကူတဲလံၤဖိ ဖုတဲ ဖုတဲ ပကဲပှၤကူပှၤကညီဝဲ လၢနၤမ့ၢ်နကဲပှၤကူပှၤကညီဧါ တၢ်တဲအီၤသုမဲာ်ဘျီၣ်ပၢၢ်သံကွၢ် မ့ၢ်တကဲပှၤကူပှၤကညီဘၣ် ကဆၢဒီးတဲဒီးသုဝဲလီၤ မတၤဂၤခးယၤလၢကျိလဲၣ် တဲဒံး မတၤဂၤခးယၤလဲၣ် ဖုဒိၣ်ကူညိၣ်ဝဲစုလၢစီၤသ့ၣ်မ့ၢ် ဖးအုးဂၤဒ်ပညိၣ်ဝဲစုလၢစီၤသ့ၣ်မ့ၢ်န့ၣ် စီၤသ့ၣ်မ့ၢ်ဆးလီၤသးတဘၣ် တဘျီန့ၣ်တၢ်ပိာ်ခွါတဂၤန့ၣ် ပဟဲကီးညါထီၣ် တီတံၢ်ဒီးကၠူခိၣ်သးလၢဘၣ်ဘၣ်န့ၣ် ဖးပျဲၢ်လၢ်ညါမး စီၤသ့ၣ်မ့ၢ်ခးထံးထံးထါ, စီၤသ့ၣ်မ့ၢ်လီၤကယၤ, အိ ခးမ့ၢ်တၢ်လၢာ်လံဧါ, အိ မ့ၢ်ပိာ်လၢာ်လံဧါဒီး, တၢ်ပိာ်ခွါန့ၣ် ပိာ်ဂ့ၤဒီးမဲာ်သၣ်ထီၣ်ဂီၤဒီးဘ့ၣ်နၤ မဲာ်သၣ်ချံန့ၣ် အိၣ်ညါမးဂီၤအၢ, လၢဝ့ၢ်တၢ်တဲဝဲသးဒီး ချၢဃံမ့ၢ်န့ၣ်ထီၣ်ဂီၤမ့ၢ်န့ၣ်တပာ် ဝဲဖုဒူကူန့ၣ် ဖးအုၣ်ယံၤလီၤ, ပှၤတဂၤဝဲခးလၢကျိတဘၣ်နီတမံၤနီၤ, အဘ့ၣ်အဃိန့ၣ် တၢ်ပိာ်ခွါန့ၣ် ပိာ်ဂ့ၤဒီးတၢ်တလီၤမၢ်ဒံးဘၣ်နၤဧၢ, အပျဲၢ်ကါအံၤ သုတရဲသုကဲပှၤကူပှၤကညီနီၢ်ကီၢ်လၢ ယတဲသုဟု သုဟဲလံာ်ဟဲလီတၢ်ဟီဧါ, မၤတဂ့ၤနီၤ ယအိၣ်တၢ်လီၢ်တၢ်ကျဲဝဲန့ၣ်, တၢ်အၢတၢ်သီတၢ်ဝံတၢ်နါအိၣ်အါဘၣ် တဲတထံၣ်, သုမ့ၢ်ကဲပှၤကူပှၤကညီဒီးတဲ, သုမ့ၢ်တမ့ၢ်ပှၤကူပှၤကညီဘၣ် ယကျီသံသုကိးဂၤဒဲးလီၤ, သုနၢ်ဟူဧါ အိၣ်တၢ်တဲဝဲတၢ်ပိာ်ခွါတဲတၢ်န့ၣ်, နကလုၢ်န့ၣ်သီၣ်လီၤကဟုကညီနၤဧၢ, ဖုဒူကူပြံမဲာ်နၤ, ဖုဒူကူကၠီယကဲယနၤဧၢ, နဘၣ်ဆၣ်သနာ်က့န့ၣ် ဖုဒူကူတပျံၤအီၤဘၣ်, တဲတဲတၢ်တဘ့ၣ်အဖိန့ၣ် ဖုဒူကူတဲအီၤ အပှၤပှၤယလံၤဖိဧၢ, ဖုဒုပမ့ၢ်ဒၣ်ပှၤကူပှၤကညီလီၤ, ဖုဒဲဖုကလဲၤလၢ ပှၢ်ဖးသူပှၢ်ဖးဒိၣ် ပှၢ်တဘ့ၣ်န့ၣ်မး, ဟါ တဘျီန့ၣ်တၢ်ပိာ်ခွါန့ၣ် ပတုာ်လံနၤဧၢ, တၢ်တီဟဲဝဲဖု, နတဲနကလဲၤဖဲလဲၣ်, နတဲနကလဲၤလၢပှၢ်ဖးသူပှၢ်ဖးဒိၣ်ဘ့ၣ်န့ၣ်နၤ, တၢ်တီ ဖုကလဲၤဖဲန့ၣ်နၤ, ဒီးနကလဲၤမၤပျုၤဃာ်လၢပှၢ်ဖးသူတဘ့ၣ်န့ၣ်ဟု, ပှၢ်ဖးဒိၣ်ဘ့ၣ်န့ၣ်, နကလဲၤမၤမလီၤ, အဝဲတဲဝဲလၢကလဲၤဃုဝဲသ့ၣ်ဂ့ၤဝါဂ့ၤကသံၣ်ကသီကန့ၣ်, ကန့ၣ်, တၢ်ပိာ်ခွါန့ၣ်ကွၢ်ဒီးအါတၢ်တီဖု, မ့ၢ်ကဲနၤန့ၣ် နကျၢၤက့ၤအီၤဘၣ်ဃးလၢကသံၣ်ကသီတကပၤန့ၣ်, တၢ်တီဖု, ဖုလံၤဧၢ ဖုတကတဲနၤလီၤ, ဖုန့ၣ်ပှၤကိးဖုလၢဖုဒူကူလီၤ, ဖုလံၤခွါလၢနတဂၤန့ၣ် ပှၤကိးလၢစီၤသ့ၣ်မ့ၢ် အတဂၤန့ၣ် ပှၤကိးလၢဖးယွၤလီၤ, ကတဲတၢ်တသ့ဘၣ်. ဒီးပဝဲသၢဂၤအံၤန့ၣ် အသုသ့ၣ်န့ၣ်ခံဂၤန့ၣ် လဲၤပျးဝဲဖု ကလဲၤပျးဝဲဖုခံလၢပှၢ်တဘ့ၣ်န့ၣ်မး, ဖုန့ၣ်ကသံၣ်လၢာ်လံ, ဖုဒုဖုမ့ၢ်ဒၣ်ဘ့ဒီသရၣ်, ဖုဒီးတၢ်အူတၢ်ပီဒ်တစဲးဖိတမှဲးဖိလၢဒီတဒၢလိာ်သးဒ်အိၣ်က့ၤလီၤ. တၢ်တီအမ့ၢ်ဧါ တၢ်တီဖုတပှၢ်တၢၢ် ပှၤကူပှၤကညီန့ၣ်, သုမ့ၢ်ကဲပှၤကူပှၤကညီန့ၣ်အံၤ သုကွံာ်ဆံးဒီးကွၢ်မဲာ်ကဲဂၤဒံး, အတၢ်ဟ့ၣ်လီၤလၢာ်ဆံးဖဲန့ၣ်ခံဖျၢၣ်, ဖုဒူကူန့ၣ်ထံၣ်ညါထး ထး ထး, တဘျီအဃိန့ၣ်မ့ၣ်အူကဲထီၣ်မျးမျး, လီၤတံၢ်ဒ်အံၤ, တၢ်တီဖုမ့ၢ်ကဲန့ၣ်ဝံသးစူၤလီၤ, ယဲဒၣ်ဒုးယတဝီန့ၣ်အိၣ်တယံၤဘၣ်, ယဲဒၣ်န့ၣ် ယဟးဆှၣ်ဒူဃၢၤတဝီဃၢၤ, ယဒါယဒူဃၢၤတဝီဃၢၤန့ၣ် ပှၤယပှၤဒူဖိတဝီဖိန့ၣ် ကအုကကွၢ်တဲဝဲလၢအိၣ်ဒီးဘီၣ်သိၣ်ဝံဘီၣ်သိၣ်နၤ, ယတအိၣ်ဘၣ်တၢ် 3 နံၣ် 4 နံၣ်အတီၢ်ပူၤန့ၣ်, ယမိၢ်ယပၢ်န့ၣ်ဘၣ်သံ, ယဒီပုၢ်ဒီဝဲၢ်န့ၣ်ဘၣ်သံ, ခီဖျိလၢယပှၤဒူဖိတဝီဖိတဲဝဲလၢဘီၣ်သိၣ်ဝံဘီၣ်သိၣ်နၤဟဲလီၤအီၣ်တၢ်, ယမၤသံဘီၣ်သိၣ်ဝံဘီၣ်သိၣ်နၤလံန့ၣ်တဒုခံဒုလံနၤ, လၢတၢ်တြီပူၤလၢန့ၣ် ယစ့တဒုဒံးဧါ ပူၤကွံာ်တနွံနွံန့ၣ်, တၢ်တြီပူၤဘီၣ်သိၣ်သံဖဲန့ၣ်ဒုန့ၣ် နစ့ဧါ တၢ်တီဖုတဲ, ယစ့ဝဲသ့ တၢ်တီဖု, တၢ်လၢယၤအံၤန့ၣ် တမ့ၢ်ဒ်သိးလၢညါလၢဘျၢလၢၤဘၣ် တၢ်တီဖုတဘျီညါ ယသးက့ၣ်တၢ်မး ယၤအံၤ ယပှၤနာ်က့ဒုးတၢ်မ့ၢ်မၤဃးလၢမ့ၢ်တီဒီးတၢ်အၢတၢ်သီဒုး ယဘၣ်သးစ့ပျိခဲလၢာ်လီၤနၤ, ဖုဒူကူန့ၣ်နီၤ, ဖုလံၤ, နဖးပ့ၤဝဲသ့ ဖုတဲ, ဖုကွၢ်နၤနကွ့လ့ပာ်ကၠါဒီဂၤဒီးတမ့ၢ်ဘၣ်ယလံၤဖိ, ဒီးဖုလံၤခွါတၢ်စီၤသ့ၣ်မ့ၢ်ခးကမၣ်ဘၣ်နၤလၢကျိန့ၣ် နတဘၣ်နီတမံၤဘၣ်, ဝဲန့ၣ်ဒီး တၢ်တီဖုလံၤ, ဘၣ်နီတမံၤဝဲလဲၣ် ဝဲတရဲတထံၣ်တခွဲးလီၤ, တၢ်ဂ့ၢ်ကီအိၣ်ဘၣ်, နဒုးသုတၢ်ဘူၣ်ဂ့ၤသုကဲပှၤကူပှၤကညီဃီ, မ့မ့ၢ်လၢတၢ်ဝံတၢ်နါဒ်ဘီၣ်သိၣ်တၢ်ကဝဲၤဟဲလိာ်ဒီးသးဒုး, နသုသၢဂၤန့ၣ် ကဘၣ်ဘၣ်ဒီးယဃဲၤပာ်ဝါဒီး ယဲဒၣ်ယဟးလၢခူပူၤပှၢ်ပူၤ ယမၤကျိမၤဝါဘၣ်, ယမၤဃဲၤပာ်ဝါတဘ့ၣ်လီၤ, ဘီၣ်သိၣ်တၢ်ကဝဲၤယတိၢ်ယတပျံၤဘၣ် ယကျီလၢဃဲၤပာ်ဝါတဘ့ၣ်လီၤ. ဝ့ၢ်ဖုဒူကူကနၣ်ဝဲ အ့ၣ်တၢ်ဒီးဝ့ၢ်ဖုလံၤ, မ့ၢ်ကဲန့ၣ်နပ့ၢ်ဒၣ်လဲာ် ဒီးတၢ်ဒီးဖုလံၤဒီး နၤတဂၤပှၤကိးမံၤကိးသၣ်နၤကဒီး တကးဘၣ်တမံၤဒီး, တၢ်ဒီးဖု, ယၤန့ၣ်ပှၤကိးယၤလၢဖးဒံၣ်သၣ်, ဖးဒံၣ်သၣ်အီၤ အ့ၣ်အ့ၣ်ဒီးနမံၤမုာ်ဒၣ်လဲာ်, တၢ်ဒီးဖု နံၤဘၣ်ယမံၤနီတစဲးတဂ့ၤနီၤ ယၤပှၤကိးယၤလၢဖးဒံၣ်သၣ်နာ်က့န့ၣ် နဆိကမိၣ်ဆံးတန့ၢ်ဘၣ်, တဝီဒီဖျၢၣ်ပူၤန့ၣ် ပှၤဟံၣ်ခိၣ်ဖဲန့ၣ်ဖျၢၣ် 10 ဘျဲၣ် 20 န့ၣ် မုၣ်ကနီၤကွၢ်ယၤဂ့ၤကိးဂၤလီၤနၢ်ဟူဧါ, နာ်က့ယဲဒၣ်ယတလူၤမိၢ်ဘၣ်ဖု, ယမ့ၢ်လူၤမိၢ်န့ၣ် ယတၢ်ဂ့ၤတၢ်ဝါဟးဂီၤမး, နတဲတၢ်ဖးဘၣ်, တၢ်တဲအီၤဒီးဖုလံၤဒံၣ်သၣ် ဒီးနဒူတဝီဒီး လၢတၢ်လီၢ်ဝဲနဘၣ်ဟဲဘၣ် ဆံးယံၤလီၤ, တၢ်ဒီးဖုအိၣ်တဘျုးလၢနၣ်ရံၣ်ညါက့ၤနၤ, တၢ်တဲဒီးဖုလံၤမ့ၢ်ကဲန့ၣ် တမံၤတမံၤဂ့ၤ မ့ၢ်ဖုကလဲၤအိၣ်ဘှံးအိၣ်သါနီၤလၢ နဒူတဝီကသ့ယၤ တၢ်တဲဖုလံၤဒံၣ်သၣ်, တၢ်တဲဖု ယကွၢ်လၢသုကဲပှၤကူပှၤကညီစ့စ့ သုကဲပှၤကူပှၤကညီစ့စ့လီၤနီၤ တၢ်တဲဖု, စ့စ့ဝဲသု တၢ်တဲဖုလံၤ နကမၢဝဲမတၤလီၤ နပှၤတၢ်တဲဝဲဖးဒံၣ်သၣ်န့ၣ် ဃုကွၢ်ဝဲအသုသ့ၣ်ထၢၣ်ပူၤ, ဖုဒူကူန့ၣ်ဝံဒီးကသံၣ်ကသီ တၢ်တဲဖုမ့ၢ်ကဲန့ၣ်ဒုးဘၣ်ပိာ်, ယဲဒၣ်ဒုးဘၣ်ဃးလၢတၢ်အူတၢ်ပီယတကျၢၤဘၣ် ကျၢၤလၢယသရၣ်, ယသရၣ်န့ၣ် ယသရၣ်လၢအ့သ့ၣ်လီၤ တၢ်တဲယၤန့ၣ်, ယသရၣ်န့ၣ် ယလဲၤထံၣ်နီၤလၢပှၢ်ပူၤန့ၣ် ယလဲၤအိၣ်ဒီးဖဲန့ၣ် လွံၢ်နံၣ်န့ၣ် တၢ်အူတၢ်ပီတကျၢၤနီတဖျၢၣ်ဘၣ်. ယလဲၤအိၣ်ဒီးဒ်န့ၣ် ယဘၣ်လဲၤတူၢ်ဆါသးလီၤ. ဝဲယဘၣ်ဃးလၢလဲၤထိတၢ်လဲၤကျီတၢ်, မ့ၢ်ဘၣ်ဃးလၢထိဒီးကျီဒုး တၢ်တဲအီၤဖုဖးန့ၣ်လီၤယၤန့ၣ်, တမ့ၢ်လၢအူဂ့ၤယံၤဘၣ်နၤ. ဝဲအိၣ်လၢတဝီပူၤဒုး ဘၣ်ဃးလၢလဲၤဝဲဒုး အနၢ်ဘဲၣ်ဝါယံၤလီၤ. ဘၣ်ဃးလၢထိတပှဲၤထိဘၣ်န့ၣ် ဖးပျဲၢ်ပတြၢၤလီၤအံၤကိးလိာ်နၤဧၢ. ဝဲတဘျီန့ၣ် ဖးဒံၣ်သးန့ၣ် ဝဲခွါဝဲ အဝဲလၢ်ဝဲစီၤသ့ၣ်မ့ၢ်ဒံး စီၤသ့ၣ်မ့ၢ်ဘၣ်တူၢ်ဝဲဖဲန့ၣ်တကဲးဒၣ်. ဝဲလၢနဝဲလဲၤဃ့ကညးက့ၤစီၤသ့ၣ်မ့ၢ်က့ၤ တၢ်တဲအီၤပှၢ်ပုၢ်ဒ့ဧၢ, အတမံၤဂ့ၤတမံၤဂ့ၤ ကၠီတဲပှၢ်ဝံသးစူၤလီၤနၤ. ဒီးတမ့ၢ်ဘၣ်န့ၣ် သုဒီးကကွၢ်သုလီၤဂာ်လၢသုညါဘီၣ်န့ၣ် ယၤတစဲးဖိနၤ လၢန့ၣ်ဂၤ ဖျဲးတၢ်တဲအီၤ ဒီးခွါ, နတဲနၤန့ၣ် ပှၤကိးတမံၤလၢဖးအုးအနဖိမါအီၤလံဧါ. အဝဲဂ့ၢ်ဃိသးဃံဃီဃၣ်ဃၣ်, ကးဝဲလၢပိာ်ဒုး တၢ်တဲအီၤ မ့ၢ်နၤဒီးယၤဒုးလိၤလၢခွါနၤ, မ့ၢ်ဝဲဂၤဒုးလိၤလၢပုၢ်ဒ့လီၤ. ကဲ တၢ်တဲအီၤပုၢ်ဒ့, တမံၤဂ့ၤတမံၤဂ့ၤဒီးဝံသးစူၤလီၤကၠီတဲ, ဝါ, နမၤတၢ်ဒ်ကၠီပှံဒီး လၢခံဒီးကၠီတဲနဟးလၢခူပူၤပှၢ်ပူၤန့ၣ် ဒီးကျိဒီးဝးန့ၣ် ဂီၤအခီၣ်မ့ၢ်လိၤက့ၤ, မၤလၢပှၤသူၣ်က့ၣ်သးကါတနီၤဒီး မၤသံမၤဂီၤဘၣ်ဖုသးကၠီတဲ, တၢ်တဲအီၤပှၢ်ကၠီဝံသးစူၤက့ၤလီၤ. ကကွၢ်နဖျါလီၤဂာ်လၢဘီၣ်သိၣ်ဒီး ယဘၣ်ခးဝဲန့ၣ်, ဆိကမိၣ်သးလၢဘီၣ်သိၣ်ဝံဘီၣ်သိၣ်နါ ဝဲပဟးစ့ဘီၣ်သိၣ်ဝံဘီၣ်သိၣ်နါယလီၤ. တၢ်တဲအီၤပုၢ်ဒ့, တလီၤဂာ်သုကၠီတဲ တဘျီတခီၣ်န့ၣ် ပှၤဒူဖိတဝီဖိတဲကၠီကၠီန့ၣ်က့ၤ, ကဲ တမံၤဂ့ၤတမံၤဂ့ၤ နဖုဒူကူစီၤသ့ၣ်မ့ၢ်ဖးအုးအါ, နသုဒီဖုလုၢ်သၢဂၤန့ၣ် လဲၤအိၣ်ဘှံးအိၣ်သါလၢယဒူယတဝီ, ဆူမဲာ်ညါန့ၣ် တမ့ၢ်လၢအါနၣ်ရံၣ်ကျဲဘၣ်, 2 နၣ်ရံၣ် 3 နၣ်ရံၣ်ကျဲလီၤ, 4 နၣ်ရံၣ်လီၤ အါကတၢၢ်လီၤ. ကဲ, ဖျီၣ်တခီ ပျးဒီးယခံ, အသုသ့ၣ်န့ၣ် ပကၠီထီၣ်ဝဲကျိဖိဝၣ်ဖိဒီး ပျးထီၣ်ဝဲဖးဒံၣ်သၣ်အခံဒီး ဖးဒံၣ်သၣ်န့ၣ်က့ၤကၠီဝဲဒၣ်အသုသ့ၣ်န့ၣ်လၢ အဒူအတဝီန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ် နပှၤကနၣ်တၢ်ဖိသ့ၣ်တဖၣ်, မ့ၢ်ဘၣ်ဃးလၢမိၤဆိဖးဒိၣ်ဖုဒူကူ ဒီးလံၤခွါစီၤသ့ၣ်မ့ၢ်ဒုး တၢ် 28 ကိးဒုး ပှၤကတၢၢ်ကတၢၢ်ဝဲဒၣ်ဖဲလီၤ. အဃိန့ၣ် နတၢ် 28 ကိးအံၤန့ၣ် မ့ၢ်မုာ်ဧါတမုာ်ဧါဒီး ယတသ့ၣ်ညါဘၣ် အိၣ်ဒၣ်လၢပှၤကနၣ်တၢ်ဖိအစုပူၤလီၤ. တဘျီညါအါထီၣ်လၢဖးဒံၣ်သၣ်တဂၤ, ပှၤအဃိန့ၣ် ဒီပုၢ်ဒီဝဲၢ်သ့ၣ်, မ့ၢ်ဘၣ်ဃးလၢဖးဒံၣ်သၣ်န့ၣ် တဲဝဲဃၣ်ဃၣ်န့ၣ် ကပျၢ်လိာ်သးခံဒီးဖုဒူကူဒံး, ပကခီကနၣ်သကိး ပှၤလၢဆူၣ်လဲၤလဲၤလီၤ. အဃိန့ၣ် ဘၣ်ဃးလၢတၢ် 28 ကိးဒီး ယတဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤလီၤ. စံးဘျုးစံးဖှိၣ်ပှၤကနၣ်တၢ်ဖိကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, အဃိဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲး, ယတဲဒၣ်မ့ၢ်ဖျဲး မ့ၢ်ကဘှဲဖုပှၤကနၣ်မ့ၢ်တသ့ဘၣ်, တၢ်ကတိၤလီၤတူာ်လီၤကာ်ဖီခိၣ်မ့ၢ်အိၣ်ဒီး ဝံသးစူၤဝံသးကမီၤ အံးကိးလိာ်ဆၢဒီးဆ့ၣ်နီၤလၢသးဒီဖျၢၣ်ညါလီၤ. အဃိန့ၣ်ဒီး ခဲမုၢ်ဆ့ၣ်တခီဒီး ယကပျၢ်လီၤန့ၢ်သုလၢအကူး 29 ကူး မ့မ့ၢ်လၢဖုတကုာ်ဒီး ပကခီကွၢ်လၢ နွံကတၢၢ်မးလီၤ. ဖုတကုာ်န့ၣ် ဘူးထီၣ်ဘူးလီၤလၢကကတၢၢ်လံ, အကူးအိၣ်တ့ၢ်တအါကူးလၢၤဘၣ်. မ့မ့ၢ်လၢစီၤသ့ၣ်မ့ၢ်ဒီးဖုဒူကူဒီးအိၣ်ဒံးပှဲၤကူးပှဲၤကူးဒီး ယတဲလီၤတံၢ်တသ့ဘၣ်. ယတကးနီတဘျီက့ၤဘၣ်. အကစၢ်ဒီးတဲယၤတသ့ၣ်ညါဝဲက့ၤဘၣ်. ပှၤတဲန့ၢ်ကဒီးတဂၤက့ၤလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ မ့ၢ်ဘၣ်ဃးလၢတၢ်ဆၢကတီၢ်အဲၣ်ဒိးမ့ၢ်ဒၣ်ပှဲၤလီၤ. တၢ်ပိာ်တၢ်တဲလၢလီၤတိၢ်လီၤဆီလၢဂုၤဂၤဒ်တအိၣ်ဘၣ်. အိၣ်လၢစံးဘျုးစံးဖှိၣ်န့ၢ်သုလၢဟ့ၣ်ဂံၢ်ဘါ, အဃိဒီးမ်တၢ်ထံၣ်တၢ်တီကစၢ်ကအံၤ သုကွၢ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံနီၤ. အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.